နံၤလၢအဂ့ၤကိးဂၤဒဲး, အဲၣ်ဒိးကွဲမုာ်ပှၤတၢ်ဖိသ့ၣ်တဖၣ်ကိးဂၤဒဲးလၢတၢ်ရဲၣ်တၢ်ကျဲၤတဘျီညါအံၤလၢပကိးဝဲဒၣ် ပၢၤထီၣ်ဒီးတၢ်မုၢ်လၢ်လီၤ. အ့သးခုစံးဘျုးဘၣ်ပှၤကိးဂၤဒဲးလၢမၤချုးမၤဒးသး ဒီးဒိကနၣ်ဝဲဒၣ်ယွၤကလုၢ်ယွၤကထါအဃိလီၤ. တဘျီညါအံၤ ပသ့ၣ်ညါဝဲဒၣ်တၢ်အိၣ်သးသ့ၣ်တဖၣ်အံၤ ဘၣ်ဃးဒီးပဘၣ်အိၣ်ယံၤလိာ်သးတဂၤဒီးတဂၤ, ကွၢ်ဝဲဒၣ်ဟီၣ်ခိၣ်တၢ်အိၣ်သးသ့ၣ်တဖၣ်အံၤန့ၣ် တဒ်သိးလၢညါလၢၤဘၣ်. ကၠိသ့ၣ်တဖၣ်ဒီးပာ်က့ၤဝဲဒၣ် တၢ်မၤသ့ၣ်တဖၣ်က့ၤတၢ်ပ့ၤကးတံာ်က့ၤသး, ပှၤအါဒံအါဂၤသ့ၣ်တဖၣ် အတၢ်မၤသ့ၣ်တဖၣ်န့ၣ် တအိၣ်ဝဲဒၣ်လၢၤဘၣ်လီၤ. မုၢ်မဆါတနံၤညါအံၤ ပှၤလၢပသ့ၣ်ညါသ့ၣ်တဖၣ် ဆိးက့ဆါဘီဝဲဒၣ်အိၣ်ဝဲဒၣ်ဒီဒူၣ်စ့ၢ်ကီးလီၤ. ဒီးပသ့ၣ်ညါဝဲဒၣ် ပသမူသကိး ပဟံၣ်ဖိဃီဖိသ့ၣ်တဖၣ်လၢစူးကွံာ်သးလၢတၢ်ဆါအၢအဆၢကတီၢ်အံၤစ့ၢ်ကီးလီၤ. ပဒီပုၢ်ဝဲၢ်သ့ၣ်ကျါ ပသကိးသ့ၣ်တဖၣ်ကျါ ပသ့ၣ်ညါဝဲဒၣ်ပှၤလၢစူးကွံာ်သးတဂၤဂၤအဃိ ပသးတမုာ်ဝဲဒၣ်စ့ၢ်ကီးဘၣ်လီၤ. တနံၤညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် ပဝဲဒၣ်တဂၤဒီးတဂၤ လၢပကဟံးန့ၢ်ဝဲဒၣ်တၢ်ဂံၢ်တၢ်ဘါ ဒီးပကပှဲၤဝဲဒၣ်ဒီးတၢ်မုၢ်လၢ်ခီဖျိလၢယွၤအကလုၢ်ယွၤကထါလီၤ. တနံၤညါအံၤ ပကမၤလိယွၤအကလုၢ်ယွၤကထါအခိၣ်တီန့ၣ် ပဟ့ၣ်လီၤပာ်စၢၤဝဲဒၣ်လၢ တၢ်ပနီၣ်တဖၣ်လၢပှၤသ့ၣ်ညါနသး တၢ်လၢကဲထီၣ်သးလၢဟီၣ်ခိၣ်ချၢသ့ၣ်တဖၣ်အံၤန့ၣ် ပတၢ်သံကွၢ်အိၣ်ဝဲဒၣ်ဒီဒူၣ်စ့ၢ်ကီးလီၤ. တၢ်ရဲၣ်တၢ်ကျဲၤတဘျီညါလၢပကမၤလိယွၤကလုၢ်ယွၤကထါ တၢ်ကိးဝဲဒၣ်လၢ ပၢၢ်ထီၣ်ဒီးတၢ်မုၢ်လၢ်န့ၣ် ပကဃုကွၢ်ဝဲဒၣ်တၢ်သံကွၢ်သ့ၣ်တဖၣ်တၢ်စံးဆၢခီဖျိလၢယွၤကလုၢ်ယွၤကထါလီၤ. ဟီၣ်ခိၣ်ချၢတၢ်မၤသးသ့ၣ်တဖၣ် တဘျီတခီၣ်န့ၣ် ဘၣ်မနုၤဃိတၢ်သ့ၣ်တဖၣ်အံၤကဲထီၣ်သးလဲၣ်. တၢ်လၢပတထံၣ်လၢပမဲာ်ချံဘၣ်အိၣ်ဝဲဒၣ်ဒီဒူၣ်, ဒီးခါဆူညါတၢ်သ့ၣ်တဖၣ်ကမၤသးမနုၤလဲၣ်. ယနာ်ဝဲသပှၢ်ကတၢၢ်လၢ ပဟံးတၢ်ဆၢကတီၢ်လၢပကမၤလိယွၤကလုၢ်ယွၤကထါအံၤ မ့ၢ်ဝဲဒၣ်တၢ်တခါလၢတၢ်သူၣ်ကနိးသးကနိးတခါလီၤ. ဖဲယအိၣ်လၢကီၢ်အီစထြ့လယါဒီးယဟဲပၠါအိၣ်လၢကီၢ်အမဲရကၤဆၢကတီၢ်ခါန့ၣ် ယဘၣ်က့ၤဒိးစဲးဝဲဒၣ် ဒ်သိးယကဒိးန့ၢ်ဘၣ်ဝဲဒၣ်သိလ့ၣ် license တဘျီလီၤ. ဒ်သိးယကဒိးန့ၢ်ဘၣ်သိလ့ၣ် license အဂီၢ်န့ၣ် ယကဘၣ်လဲၤဒိးစဲး ခိၣ်တိၤန့ၣ် ယသးတတနီၤဝဲဒၣ်ဘၣ်. ဘၣ်မနုၤအဃိလဲၣ်, အီစထြ့လယါကါယနီၣ်ကါအနံၣ် 10 ပာ်လီၤသးလၢပှၤနီၣ်ကါသိလ့ၣ် ကၠးမူးနးမူးတဂၤအဃိလီၤ. ပှၤအါဒံအါဂၤဒုးတဲဝဲဒၣ်လၢ အဝဲသ့ၣ်တဖၣ်န့ၣ်နီၣ်ကါကၠးမူးနးမူးလီၤမ့ၢ်နီၤ. ဖဲယကလဲၤဒိးစဲးဝဲဒၣ်ဒ်သိးယကဒိးန့ၢ်ဘၣ်က့ၤ ပှၤနီၣ်သိလ့ၣ် license အဂီၢ်န့ၣ် ယဘၣ်က့ၤဖးက့ၤဝဲဒၣ်လံာ်သ့ၣ်တဖၣ်စ့ၢ်ကီးလီၤ. ဖဲယဖးကဒါက့ၤလံာ်သ့ၣ်တဖၣ်အခါန့ၣ် တၢ်ပနီၣ်သ့ၣ်တဖၣ်လၢယဘၣ်ပာ်သူၣ်ပာ်သးသ့ၣ်တဖၣ်န့ၣ် အါတက့ၢ်ယသ့ၣ်ညါဝဲအဃိယသးန့ၣ် မ့ၢ်ဝဲဒၣ်ယနီၣ်ကါတၢ်သ့ၣ်တဖၣ်န့ၣ် ယဘၣ်ပာ်သူၣ်ပာ်သးန့ၣ်မ့ၢ်ဝဲဒၣ်လီၤ. ဖဲပနီၣ်သိလ့ၣ်အဆၢကတီၢ်အခါန့ၣ် တၢ်ပနီၣ်သ့ၣ်တဖၣ်အံၤ အါတက့ၢ်ပထံၣ်ဝဲဒၣ်လၢကျဲမုၢ်ခိၣ်ထီဘိလီၤ. ပမ့ၢ်ထံၣ်တၢ်ပနီၣ်အဂီၤဂီၤ ကိးဝဲဒၣ် stop ပကဘၣ်အိၣ်ပတုာ်. တၢ်တခါအံၤလၢညါပူၤကွံာ်န့ၣ် ယတထံၣ်ပူၤဘၣ်. မ့ၢ်တခီလၢအီစထြ့လယါန့ၣ် ပကိးဝဲဒၣ် give way ပဘၣ်ဟ့ၣ်ကျဲ. တၢ်ပနီၣ်တခါအံၤမ့ၢ် ကျဲကကတၢၢ်ဝဲဒၣ်လီၤ လၢမဲာ်ညါန့ၣ် ဘၣ်က့ၤနီၣ်ဖှိၣ်ဒ်သိးသိး ဒီးပကထံၣ်ဘၣ်ဝဲဒၣ်တၢ်ပနီၣ်တခါအံၤစ့ၢ်ကီးလီၤ. ကျဲက့ၤအိၣ်ဝဲဒၣ်လၢထွဲတခီ, ဒီးတၢ်ပနီၣ်တခါအံၤန့ၣ် ပသ့ၣ်ညါဝဲဒၣ်လၢတၢ်ဆါဟံၣ်အိၣ်ဝဲဒၣ်ဘူးဝဲဒၣ်လီၤ. တၢ်ပနီၣ်တခါအံၤ ပသ့ၣ်ညါဝဲဒၣ်လၢပှၤဘှီကျဲ ဒီးပမ့ၢ်ထံၣ်ဝဲဒၣ်တၢ်ဘှီဘှီတခါအံၤန့ၣ် မ့ၢ်တၢ်ပနီၣ်တခါလၢဟ့ၣ်ပလီၢ်ဝဲဒၣ်နၤဒီးယၤစ့ၢ်ကီးလီၤ. တၢ်ဘှီဘှီပှဲၤလၢ R&R ပသ့ၣ်ညါဝဲဒၣ်လၢ လၢမဲာ်ညါန့ၣ် လ့မ့ၣ်အူကျဲအိၣ်ဝဲဒၣ်လီၤအဃိန့ၣ် ပလီၢ်ပသး ဒီးအါဒံအါဘျီန့ၣ် ပလဲၤနီၣ်ဖဲဒၣ်ကျဲမုၢ်ဒိၣ်ဆၢကတီၢ်ခါန့ၣ် မ့ၢ်ပအဲၣ်ဒိးထွးထီၣ်ဝဲဒၣ်လၢကျဲအနီၣ်ဂံၢ်မနုၤလဲၣ်န့ၣ် အကနဲၣ်ပၠးဝဲဒၣ်ပှၤစ့ၢ်ကီးလီၤ. တၢ်ပနီၣ်ဖးဒိၣ်သ့ၣ်တဖၣ်အံၤ အါဒံအါဘျီန့ၣ်မ့ၢ် ပကွၢ်ဝဲဒၣ်ဖျါဝဲဒၣ်ကြၢးလီၤ. ပသ့ၣ်ညါဝဲဒၣ်လံ တၢ်သ့ၣ်တဖၣ်အံၤန့ၣ် အဘူးဒီးပှၤတၢ်လီၢ်တခါအံၤ တၢ်ကိးဝဲဒၣ်ဒ်ဒ်လဲၣ်. ပသ့ၣ်ညါဝဲဒၣ် Hollywood မ့ၢ်ဝဲဒၣ်တၢ်လီၢ်တခါလၢမံၤဒိၣ်သၣ်ဃူစ့ၢ်ကီးလီၤ. ပှၤသ့ၣ်တဖၣ် မ့ၢ်ထံၣ်ဝဲဒၣ် Las Vegas တၢ်လီၢ်သ့ၣ်တဖၣ် ပှၤလၢဟးကသုၣ်ကသီသ့ၣ်တဖၣ်န့ၣ် အိၣ်ပတုာ်ဝဲဒၣ်ဒီးဒိဝဲဒၣ်တၢ်ဂီၤစ့ၢ်ကီးလီၤ. ဒီးဖဲပနီၣ်ကါအဆၢကတီၢ်ခါန့ၣ် ပကထံၣ်ဘၣ်ဝဲဒၣ်လၢကျဲဖးဒိၣ်သ့ၣ်တဖၣ်အနီၣ်ဂံၢ်သ့ၣ်တဖၣ် King's Cross Street တၢ်ပနီၣ်တခါအံၤန့ၣ် ဒုးသ့ၣ်ညါပဝဲဒၣ်နၤဒီးယၤလၢ လ့မ့ၣ်အူသန့အိၣ်ဝဲဒၣ် ဒီးတဘျီတခီၣ်န့ၣ် တၢ်ပနီၣ်သ့ၣ်တဖၣ်အံၤန့ၣ် ဟ့ၣ်ကူၣ်ပဝဲဒၣ်သ့ၣ်တဖၣ် ဒိးဘိးဘၣ်သ့ၣ်ညါပဝဲဒၣ်သ့ၣ်တဖၣ် တဘျီတခီၣ်န့ၣ် တၢ်ပနီၣ်သ့ၣ်တဖၣ်အံၤန့ၣ် ဒီသဒၢမၤစၢၤပှၤစ့ၢ်ကီးလီၤ. ဖဲပထံၣ်ဝဲဒၣ်တၢ်ပနီၣ်သ့ၣ်တဖၣ်အံၤန့ၣ် ပမ့ၢ်ပာ်သူၣ်ပာ်သး ဒီးပမ့ၢ်ပိာ်ထွဲဝဲဒၣ် ဒီးပမ့ၢ်မၤလိဘၣ်ဃးဒီးတၢ်ကွဲးနီၣ်ကွဲးဃါပာ်စၢၤ ခီဖျိဝဲဒၣ်လၢတၢ်ပနီၣ်သ့ၣ်တဖၣ်အံၤန့ၣ် ပတၢ်အိၣ်မူပူၤန့ၣ် ပကယံၤဝဲဒၣ်ဒီးတၢ်ကီတၢ်ခဲသ့ၣ်တဖၣ်စ့ၢ်ကီးလီၤ. လၢအပူၤကွံာ်နံၣ်ဖးယံာ်လံန့ၣ် ပှၤနီၣ်ဝဲဒၣ်လ့မ့ၣ်အူအိၣ်ဝဲဒၣ်တဂၤ ပှၤနီၣ်လ့မ့ၣ်အူဖိတဂၤအံၤန့ၣ် အထံၣ်ဘၣ်ဝဲဒၣ်တၢ်ပနီၣ်အိၣ်တခါ, အတၢ်ပနီၣ်န့ၣ်တဲဝဲဒၣ်ကျဲက့ၣ်အိၣ်ဝဲဒၣ်လီၤ. ဖဲနမ့ၢ်တုၤလၢကျဲက့ၣ်အဆၢကတီၢ်ခါန့ၣ် တနၣ်ရံၣ်န့ၣ် ကဘၣ်နီၣ်ဝဲဒၣ်မ့ၢ်လး 30 လီၤ. မ့မ့ၢ်တခီ ပှၤနီၣ်လဲၣ်မ့ၣ်အူတဂၤ အတပာ်သူၣ်ပာ်သးဘၣ်, ဒီးအနီၣ်ဝဲဒၣ်တနၣ်ရံၣ်တီၢ်ပူၤန့ၣ် နီၣ်ဝဲဒၣ်မ့ၢ်လး 80. တၢ်န့ၣ်အဃိန့ၣ် ပှၤသံဝဲဒၣ်သၢဂၤဒီး ပှၤဘၣ်ဒိဘၣ်ထံးဝဲဒၣ်အိၣ်ဝဲဒၣ်အဂၤ 60 လီၤ. ဖဲယအိၣ်ဖဲအီစထြ့လယါဆၢကတီၢ်ခါန့ၣ် ယအဲၣ်လဲၤဝဲဒၣ်လၢပီၣ်လဲၣ်နံၤသ့ၣ်တဖၣ်စ့ၢ်ကီးလီၤ. လါ December အဆၢကတီၢ် ဖဲတၢ်ကိၢ်အဆၢကတီၢ်အခါန့ၣ် ဘျီပကိးထီၣ်ပသကိးသ့ၣ်တဖၣ် ဒီးပလဲၤဝဲဒၣ်လၢပီၣ်လဲၣ်ပူၤလီၤ. ယအဲၣ်ပအီစထြ့လယါထံကီၢ်ပီၣ်လဲၣ်သ့ၣ်တဖၣ် ဘၣ်မနုၤလဲၣ် ထံသ့ၣ်တဖၣ်န့ၣ် ကဆှဲကဆှီလၢအဘံၣ်ဂ့ၤမးလီၤ. ပလဲၤဟးလၢပီၣ်လဲၣ်နံၤအဆၢကတီၢ် ဖဲလါ October တုၤလၢလါ May အဆၢကတီၢ်ခါန့ၣ် ကထံၣ်ဝဲဒၣ်တၢ်ပနီၣ်တခါအံၤလီၤ. တဲဝဲဒၣ်တၢ်ဆၢကတီၢ်ဖဲဘၢၣ်စၢၤလါ October ဒီးလါ May န့ၣ် သုတဘၣ်လဲၤကူထံတဂ့ၤ, သုတဘၣ်လဲၤပိာ်ထံတဂ့ၤ. ဘၣ်မနုၤအဃိလဲၣ်, ညၣ်ခူၣ်သ့ၣ်တဖၣ်န့ၣ်မ့ၢ် ဟဲထီၣ်ဝဲဒၣ်လၢပီၣ်လဲၣ်ကပၤ, ဒီးညၣ်ခူၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးအစုၣ်အိၣ်ဝဲဒၣ် ဒီးအမ့ၢ်အ့ၣ်ဘၣ်ပှၤကညီန့ၣ် အဝဲဖုနုာ်ဝဲဒၣ်တၢ်စုၣ်တၢ်ပျၢ်လၢပှၤကညီဘ့ၣ်ကုာ်ခိၣ် လီၤပျံၤဝဲဒၣ်ဒိၣ်မးလီၤ. တဘျီဖဲပလဲၤဝဲဒၣ်ပီၣ်လဲၣ်အဆၢကတီၢ်ခါန့ၣ် ယထံၣ်ဝဲဒၣ်သးစၢ်ဖိသ့ၣ်တဖၣ်န့ၣ် တကဒိကနၣ်ဝဲဒၣ်ဘၣ်ဒီး လဲၤလီၤပိာ်ထံလီၤ. ဘၣ်မနုၤအဃိလဲၣ်, တၢ်တဂီၤန့ၣ် အသ့ၣ်နၢ်ဟူဘၣ်ဝဲဒၣ်လၢ radio ပူၤ တၢ်တဲလီၤဝဲသ့ၣ်လၢ ဘၣ်ဃးဒီးညၣ်ခူၣ်သ့ၣ်တဖၣ်အံၤမ့ၢ်နီၤ, jellyfish သ့ၣ်တထီၣ်ဒံးဘၣ်, ဒီးအဝဲသ့ၣ်စံၣ်လီၤလၢထံကျါဒီး လိာ်ကွဲဝဲဒၣ်လီၤ. ဘၣ်ဝဲဒၣ်သးစၢ်ဖိတဂၤ ညၣ်န့ၣ်အ့ၣ်ဝဲဒၣ်အီၤလီၤ. ဒီးအလီၢ်န့ၣ်အိၣ်ဝဲဒၣ်ဖးဒိၣ်စ့ၢ်ကီးလီၤ. တၢ်ပနီၣ်လၢပာ်ဖျါပဝဲဒၣ် တၢ်ပနီၣ်သ့ၣ်တဖၣ်အံၤ မ့ၢ်တပာ်သူၣ်ပာ်သးဘၣ်န့ၣ် တၢ်ကီတၢ်ခဲအိၣ်ဒိၣ်ဝဲဒၣ်လၢပတၢ်အိၣ်မူပူၤစ့ၢ်ကီးလီၤ. ဒီးမုၢ်မဆါတနံၤညါအံၤ ပသ့ၣ်ညါဝဲဒၣ် တၢ်ဆံးဆံးဖိ virus တၢ်ဆါဃၢ်ဆံးဆံးဖိလၢပတထံၣ်ဘၣ်လၢပမဲာ်ချံဘၣ်. မ့မ့ၢ်တခီလၢဟီၣ်ခိၣ်ချၢအံၤ မၤအၢမၤသီပဝဲဒၣ်သ့ၣ်တဖၣ်အံၤ ပသ့ၣ်ညါဝဲဒၣ်စ့ၢ်ကီးလီၤ. ခဲအံၤန့ၣ် lockdown ပှၤသ့ၣ်တဖၣ်န့ၣ် ထွဲထီၣ်လၢဟံၣ်တန့ၢ်ဘၣ်, တၢ်သိၣ်တၢ်သီသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. ပမ့ၢ်လဲၤပှ့ၤအီၣ်တၢ်သ့ၣ်တဖၣ်ဘၣ်ဆၣ် လၢပှၤပှ့ၤအီၣ်ဆါအီၣ်တၢ်လီၢ်န့ၣ် တဲဝဲဒၣ်လၢပကဘၣ်အိၣ်ကၠီၤတုၤယံၤလိာ်သး တဂၤဒီးတဂၤ 6 ဘ့ၣ်စ့ၢ်ကီးလီၤ. ပသ့ၣ်ညါဝဲဒၣ်လၢတၢ်ဖံးတၢ်မၤသ့ၣ်တဖၣ်န့ၣ် တအိၣ်ဝဲဒၣ်ဘၣ်. ခဲအံၤကဘီယူၤတၢ်ဖံးတၢ်မၤသ့ၣ်တဖၣ်န့ၣ် ပှၤတဒၢးကဘီယူၤအါအါဒီးစ့ၢ်ကီးဘၣ်လီၤ. ဒီးပှၤအါဒံအါဂၤသ့ၣ်တဖၣ်န့ၣ် ဆိးက့ဝဲဒၣ်လၢတၢ်ဆါပသိၣ်ညိး COVID-19 အဃိန့ၣ် ပှၤသံသ့ၣ်တဖၣ်အိၣ်ဝဲဒၣ်ဒီဒူၣ်စ့ၢ်ကီးလီၤ. ကီၢ်အမဲရကၤ COVID-19 စးထီၣ်ကဲထီၣ်သးအဆၢကတီၢ်ခါန့ၣ် ပှၤသ့ၣ်တဖၣ်န့ၣ် လူၢ်ပှ့ၤဝဲဒၣ်တၢ်ဟးလီၢ်ဆးခိသ့ၣ်တဖၣ်စ့ၢ်ကီးလီၤ. ဒီးပထံၣ်ဘၣ်ဝဲလၢတၢ်ဂီၤမူပူၤ လၢအီစထြ့လယါန့ၣ် ပှၤပိာ်မုၣ်ခံဂၤအ့ၣ်လိာ်သး လၢလူၢ်ဝဲဒၣ်တၢ်ဟးလီၢ်ဆးခိအဃိန့ၣ်လီၤ. ကီၢ်အမဲရကၤန့ၣ် တၢ်လီၢ်တၢ်ကျဲသ့ၣ်တဖၣ်လၢ အဝဲသ့ၣ်တ့ဝဲဒၣ်တၢ်ဟးလီၢ်ဆးခိန့ၣ် အိၣ်ဝဲဒၣ် 150. မ့ၢ်တခီ တုၤမုၢ်မဆါတနံၤညါအံၤန့ၣ် ပလဲၤပှ့ၤတၢ်ဟးလီၢ်ဆးခိန့ၣ် ဘျီန့ၣ် ပလဲၤပှ့ၤဝဲဒၣ်န့ၢ်ဝဲဒၣ်တဘိၣ်လီၤ. ဒီးအဘှံးန့ၣ်ဒိၣ်ဝဲဒၣ်ဒိၣ်မးလီၤ. သကိးမုၣ်အိၣ်ဝဲဒၣ်တဂၤ ဖဲပတဲသကိးတၢ်လၢအီၤ ဘၣ်ဃးဒီးလၢတၢ်မၤလိလံာ်စီဆှံ ဘၣ်ဃးဒီးပၢၢ်ထီၣ်ဒီးတၢ်မုၢ်လၢ် တၢ်မၤလံာ်စီဆှံအဆၢကတီၢ်ခါန့ၣ် ကစၢ်တဲယၤ ဟီၣ်ခိၣ်ချၢတၢ်မၤသးမနုၤလဲၣ် ယတသ့ၣ်ညါဘၣ်. မ့မ့ၢ်တခီ ယကတဲာ်ကတီၤထီၣ်သးလၢ ယအဲၣ်ဒိးနၢ်ဟူဝဲဒၣ် ကစၢ်ယွၤအဲၣ်ဒိးတဲပဝဲဒၣ်ဖဲအဆၢကတီၢ်နၣ်ရံၣ်, ယအဲၣ်ဒိးသ့ၣ်ညါဝဲဒၣ်တၢ်စံးဆၢသ့ၣ်တဖၣ်အံၤလီၤ. ဒီးပမ့ၢ်က့ၤကွၢ်က့ၤ ပအိၣ်ဝဲဒၣ်ထံကီၢ်ပဒိၣ်ပပှၢ်သ့ၣ်တဖၣ်န့ၣ် ဂုာ်ကျဲးစၢးမၤဝဲသပှၢ်ကတၢၢ် ဒ်သိးတၢ်ဆါခါအံၤ ကူလိာ်သးသ့ၣ်တဖၣ်ကလီၤစှၤဝဲဒၣ်အဂီၢ်စ့ၢ်ကီးလီၤ. ပမ့ၢ်က့ၤကွၢ်က့ၤ တၢ်စံၣ်စိၤတဲစိၤန့ၣ် ပဃုကွၢ်ဖျါဝဲဒၣ်တၢ်စံးဆၢသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. လၢနလံာ်စ့ၢ်ခိၣ်န့ၣ် လံာ်တဘ့ၣ်အံၤမ့ၢ်အိၣ်, လံာ်တဘ့ၣ်တၢ်ကိးဝဲဒၣ်လံာ်စီဆှံ မ့ၢ်အိၣ်န့ၣ် ပကကွၢ်ဝဲဒၣ်လၢနီၢ်သးတၢ်ထံၣ်တခီန့ၣ် ဟီၣ်ခိၣ်ချၢတၢ်မၤသးသ့ၣ်တဖၣ်အံၤန့ၣ် တဲပၠးဖျါထီၣ်ဝဲဒၣ်တၢ်မနုၤလဲၣ်. ယနာ်ဝဲသပှၢ်ကတၢၢ်လၢလံာ်စီဆှံန့ၣ် မ့ၢ်ဝဲဒၣ်လံာ်တဘ့ၣ်လၢဟ့ၣ်ပဝဲဒၣ်နၤဒီးယၤ တၢ်စံးဆၢလၢပနာ်အီၤသ့ဝဲဒၣ်သပှၢ်ကတၢၢ်လီၤ. ပမ့ၢ်ကွၢ်က့ၤဝဲဒၣ်မုၢ်မဆါတနံၤညါအံၤန့ၣ် တၢ်စံးဆၢသ့ၣ်တဖၣ်လၢအဘၣ်ဝဲအတီဝဲဒၣ်န့ၣ် လီၤစှၤဝဲဒၣ်သပှၢ်ကတၢၢ်လီၤ. ဟီၣ်ခိၣ်ချၢပှၤအါဒံအါဂၤသ့ၣ်တဖၣ်န့ၣ် ခဲမုၢ်ဆ့ၣ်တၢ်ကမၤသးမနုၤလဲၣ်န့ၣ် တသ့ၣ်ညါဝဲဒၣ်ဘၣ်. ခါဆူညါတၢ်ကမၤသးမနုၤလဲၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်သူၣ်ကိၢ်သးဂီၤစ့ၢ်ကီးလီၤ. ဒီးပှၤအါဒံအါဂၤသ့ၣ်တဖၣ်န့ၣ် တၢ်မၤတအိၣ်ဝဲဒၣ်ဘၣ်. ဟံၣ်ဖိဃီဖိသ့ၣ်တဖၣ် ဘၣ်အိၣ်ယံၤဝဲဒၣ်လိာ်သးစ့ၢ်ကီးလီၤ. ယဒ့မုၣ်ယဒ့ဖိသ့ၣ်တဖၣ်အိၣ်တ့ၢ်လၢအီစထြ့လယါဒဲး, ဒီးတကးဒံးဘၣ် ယဝၤဒ့မုၣ်အနီၢ်ကစၢ်သ့ၣ် ဒီးဟံၣ်ဖိဃီဖိခဲခဲန့ၣ် ဘၣ်အိၣ်ဝဲဒၣ်လၢမုၢ်ထီၣ်လီၢ်ခၢၣ်သး Middle East တခီန့ၣ်စ့ၢ်ကီးလီၤ. ခါဆူညါတၢ်ကမၤသးဒ်ဒ်လဲၣ်. လၢတၢ်ဆါဆံးဆံးဖိလၢပထံၣ်လၢပမဲာ်ချံတသ့ဘၣ်အဃိ ယမုၢ်ဂၤစူးကွံာ်သး, သရၣ်ဒိၣ်တဂၤလၢယအဲၣ်အီၤစူးသးစ့ၢ်ကီးလီၤ. ဖဲယမုၢ်ဂၤဒီးယသရၣ်ဒိၣ်လၢယအဲၣ်အီၤတဂၤ အဝဲစူးကွံာ်သးဆၢကတီၢ်ခါန့ၣ် အါဒံအါဘျီ ပလဲၤခူၣ်လီၤပှၤညီ တၢ်လၢပမၤညီနုၢ်သ့ၣ်တဖၣ် ပမၤဝဲဒၣ်တန့ၢ်ဘၣ်. ဒီးယတခွါသ့ၣ်တဖၣ် ပလဲၤဟးလၢအသ့ၣ်အိၣ် တသ့ဝဲဒၣ်စ့ၢ်ကီးဘၣ်. ဘၣ်မနုၤဃိတၢ်သ့ၣ်တဖၣ်အံၤကဲထီၣ်သးလဲၣ်. ပကဃုကွၢ်ဝဲဒၣ်တၢ်စံးဆၢလၢနီၢ်သးတခီ, ပမ့ၢ်ကွၢ်က့ၤဝဲဒၣ်လၢလံာ်စီဆှံပူၤန့ၣ် မးသဲခိၣ် 24 န့ၣ် တဲပာ်ဖျါထီၣ်ဝဲဒၣ် တၢ်ပနီၣ်သ့ၣ်တဖၣ်အံၤစ့ၢ်ကီးလီၤ. တချုးပအိးထီၣ်လံာ်စီဆှံဘၣ် ဝံသးစူၤ ပကၡိလီၤခိၣ်ဒီးဃ့ထုကဖၣ်. ပၢ်သးဘိစီဆှံယွၤကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနအဲၣ်ပှၤ နပာ်ပှၤလၢပှၤမူကျါ ဒီးနဟ့ၣ်ပဝဲဒၣ်ကိးဂၤဒဲးတၢ်ခွဲးတၢ်ယာ်လၢ ပကမၤလိဘၣ်နကလုၢ်နကထါအဃိ ပစံးဘျုးဘၣ်နၤဒိၣ်မးလီၤ. ပၢ်သးဘိစီဆှံယွၤကစၢ်ဧၢ, တနံၤညါအံၤ မ်နကအိၣ်ဒီးပှၤ သိၣ်ပှၤသီပှၤ ခီဖျိလၢနကလုၢ်နကထါ လူလီၤဘၣ်သးမုၢ်စီဆှံလၢပသးကံၢ်ပူၤကိးဂၤဒဲး, ပဃ့တၢ်သးကညီၤ ခီဖျိနဖိခွါကစၢ်ခရံာ်မ့ၢ်လီၤ လၢမူခိၣ် ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. မးသဲခိၣ် 24 န့ၣ် တၢ်ဘၣ်ကွဲးအီၤ တချုးကစၢ်ယ့ၣ်ၡူးခရံာ်တၢ်ပျၢ်ထီၣ်အီၤလၢထူၣ်စုညါအလိၤန့ၣ်ဘၣ်လီၤ. ဖဲန့ၣ်အခါန့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ် ဟဲဆူယ့ၣ်ၡူးအအိၣ်, ဒီးအဝဲသ့ၣ်တဖၣ်အိၣ်ဝဲဒၣ်လၢကစၢၢ်သ့ၣ်စၤယံးလိၤန့ၣ်လီၤ. ဖဲကွၢ်လီၤတၢ်လၢကစၢၢ်သ့ၣ်စၤယံးလိၤအဆၢကတီၢ်အခါန့ၣ် ထံၣ်ဘၣ်ဝဲဒၣ် ပဝဲယရူၤၡလ့ၣ်သရိာ်ဖးဒိၣ် တၢ်လီၢ်စီဆှံလီၤဘီလီၤမုၢ်န့ၣ်လီၤ. ဒီးဖဲန့ၣ် ယ့ၣ်ၡူးန့ၣ် ကွၢ်လီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်ဒီး တဲဝဲဒၣ်တၢ်မ့ၢ်တၢ်တီတခါလၢလီၤပျံၤလီၤဖုးဘၣ်အဝဲသ့ၣ်တဖၣ်ကိးဂၤဒဲးလီၤ. ကွၢ်ကွၢ်ဝဲဒၣ်ဝ့ၢ်ယရူၤၡလ့ၣ် သရိာ်စီဆှံဖးဒိၣ်တဖျၢၣ်အံၤ ဂ့ၤဝဲဒိၣ်မးလီၤ. လီၤဘီလီၤမုၢ်ဒိၣ်မးလီၤ. ဒီးအဝဲသ့ၣ်တဖၣ်န့ၣ် ကွၢ်ထီၣ်ယ့ၣ်ၡူးဒီးသံကွၢ်ဝဲဒၣ်တၢ်သံကွၢ်ဒ်အံၤလီၤ. မးသဲခိၣ် 24 ဆၢဖိ 3, ဒီးဆ့ၣ်နီၤဝဲလၢကစၢၢ်သ့ၣ်စၤယံးအလိၤ အဖၢမုၢ်ဒီး အပျဲၢ်အဘီၣ်ဟဲဆူအအိၣ်လၢတၢ်တဒၢ, ဒီးစံးဝဲဒၣ်, တၢ်န့ၣ်တဖၣ်စ့ယံၤကမၤသးလဲၣ်, ဒီးနဟဲလီၤဒီးဟီၣ်ခိၣ်အကတၢၢ်န့ၣ် အတၢ်ပနီၣ်ကမၤအသးလၢမနုၤတမံၤလဲၣ်န့ၣ် စံးဘၣ်တဲဘၣ်ပှၤတက့ၢ်. ကစၢ်ယ့ၣ်ၡူးခရံာ် ဆ့ၣ်နီၤလၢကစၢၢ်သ့ၣ်စၤယံးလိၤဒီး အပျဲၢ်အဘီၣ်သ့ၣ်တဖၣ်သံကွၢ်အီၤ, ကစၢ် လၢနကဟဲက့ၤလီၤ ဒီးဟီၣ်ခိၣ်အကတၢၢ်ဝဲဒၣ်န့ၣ် တၢ်ကမၤသးမနုၤတမံၤလဲၣ်န့ၣ် စံးဘၣ်တဲဘၣ်ပှၤတက့ၢ်. ကစၢ်ယ့ၣ်ၡူးခရံာ် ပျဲၢ်ဘီၣ်သ့ၣ်တဖၣ်အီၤသံကွၢ်အီၤ တၢ်သံကွၢ်တခါအံၤန့ၣ် မ့ၢ်ဝဲဒၣ်တၢ်သံကွၢ်လၢပကြၢးသံကွၢ်ဝဲဒၣ်မုၢ်တဆါတနံၤညါအံၤစ့ၢ်ကီးလီၤ. သရိာ်စီဆှံလၢတၢ်သူၣ်ထီၣ်ဝဲဒၣ်လၢၢ်ဖးဒိၣ်ကလီၤပှီၢ်ဝဲဒၣ်အဂီၢ်န့ၣ် တသ့ဝဲဒၣ်ဘၣ်လီၤ. လၢၢ်ဖးဒိၣ်တဖျၢၣ်တဖျၢၣ်အံၤန့ၣ် အဃၢဝဲဒၣ် 120 တၢၣ်. တၢ်လၢလၢၢ်ဖးဒိၣ်သ့ၣ်တဖၣ်အံၤ တၢ်ဒိလီၤဝဲဒၣ် ဝ့ၢ်ယရူၤၡလ့ၣ်န့ၣ် ဒိၣ်ဝဲကျၢၤဝဲ ဒီးပာ်ဖျါထီၣ်ဝဲဒၣ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအတၢ်ပနီၣ်တခါစ့ၢ်ကီးလီၤ. မ့ၢ်တခီ ယ့ၣ်ၡူးတဲဘၣ်ဝဲဒၣ်ပျဲၢ်ဘီၣ်သ့ၣ်တဖၣ် တၢ်သ့ၣ်တဖၣ်အံၤ တၢ်ကမၤဟးဂီၤက့ၤအီၤခဲလၢာ်ခဲဆ့လီၤ. ဒီးနဟဲလီၤဒီးဟီၣ်ခိၣ်အကတၢၢ်န့ၣ် အတၢ်ပနီၣ်ကမၤသးလၢမနုၤတမံၤလဲၣ်န့ၣ် စံးဘၣ်တဲဘၣ်ပှၤတက့ၢ်. ပျဲၢ်ဘီၣ်သ့ၣ်တဖၣ်သံကွၢ်ဝဲဒၣ်, ကစၢ်ဧၢ, နကဟဲက့ၤလီၤ, နကဒိးသ့ၣ်ညါပှၤအါဂၤ ခီဖျိလၢနမ့ၢ်ဝဲဒၣ်မ့ၡံယၤတဂၤ, ဒီးဟီၣ်ခိၣ်တဖျၢၣ်အကကတၢၢ်ဝဲဒၣ်အဆၢကတီၢ်န့ၣ် ဝံသးစူၤ ဒိးနဲၣ်ဖျါထီၣ်ပှၤအတၢ်ပနီၣ်သ့ၣ်တဖၣ်တက့ၢ်. ဘၣ်ဃးဒီးလၢစိၤတစိၤလၢအသီန့ၣ် ကအိၣ်ထီၣ်ဝဲဒၣ်န့ၣ် အဝဲသ့ၣ်န့ၣ် နၢ်ပၢၢ်ဝဲဒၣ်စ့ၢ်ကီးလီၤ. ဖဲယ့ၣ်ၡူးတဲသကိးတၢ်ဒီးအပျဲၢ်အဘီၣ် တပသ့ၣ်ညါဝဲဒၣ်လၢ နံၣ် 100 ဝံၤဝဲဒၣ်လီၢ်ခံန့ၣ် ဝ့ၢ်ယရူၤၡလ့ၣ်န့ၣ် တၢ်မၤဟးဂီၤ ဒီးမုၢ်မဆါတနံၤညါအံၤ တၢ်ကတိၤလၢယ့ၣ်ၡူးတဲဘၣ်ဝဲဒၣ်အပျဲၢ်ဘီၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ကတိၤလၢယ့ၣ်ၡူးတဲဘၣ်ဝဲဒၣ်နၤဒီးယၤ ဘၣ်ဃးဒီးလၢဟီၣ်ခိၣ်ကဟးဂီၤဝဲဒၣ်အဆၢကတီၢ်စ့ၢ်ကီးလီၤ. ကစၢ်ယ့ၣ်ၡူးတဲဝဲဒၣ်ဘၣ်ဃးဒီးလၢမုၢ်နံၤခံကတၢၢ် ဟီၣ်ခိၣ်တၢ်ကဟးဂီၤသးအဆၢကတီၢ်န့ၣ် အခီပညီမ့ၢ်ဝဲဒၣ်မနုၤလဲၣ်. ပသ့ၣ်ညါဝဲဒၣ်လၢ ဟီၣ်ခိၣ်တဖျၢၣ်အကကတၢၢ်ဝဲဒၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်, ပှၤခရံာ်ဖိမ့ၢ်ဂ့ၤ, ပှၤလၢတနာ်ယွၤဘၣ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်န့ၣ် သ့ၣ်ညါဝဲဒၣ်သပှၢ်ကတၢၢ်လီၤ. ဘၣ်ဃးဒီးလၢဟီၣ်ခိၣ်တဖျၢၣ်အံၤကကတၢၢ်လီၤ, ပှၤအါဒံအါဂၤကွဲးဝဲဒၣ်လံာ် ဒီးဆါဝဲဒၣ်စ့ၢ်ကီးလီၤ. လၢပမ့ၢ်ကွၢ်ဝဲဒၣ်တၢ်ဂီၤမူသ့ၣ်တဖၣ်အပူၤန့ၣ် အသ့ၣ်တဲလီၤပာ်စၢၤဝဲဒၣ်မုၢ်နံၤမုၢ်သီသ့ၣ်တဖၣ်လၢ ဟီၣ်ခိၣ်ကကတၢၢ်ဝဲဒၣ်အိၣ်ဝဲဒၣ်စ့ၢ်ကီးလီၤ. ဒီးပှၤအါဒံအါဂၤသ့ၣ်တဖၣ်န့ၣ် တဲဆိပာ်စၢၤဝဲဒၣ်လၢဟီၣ်ခိၣ်တဖျၢၣ်အံၤ အကကတၢၢ်ဝဲဒၣ်စ့ၢ်လဲၣ်. နံၤညါအံၤ ပမၤလိယွၤကလုၢ်ယွၤကထါန့ၣ် ပကတဲပၠးဆိဝဲဒၣ် ဟီၣ်ခိၣ်တဖျၢၣ်အံၤ ကတၢၢ်ဝဲဒၣ်မုၢ်နံၤမုၢ်သီအဆၢကတီၢ်နၣ်ရံၣ်လဲၣ်န့ၣ် တမ့ၢ်ဝဲဒၣ်ဘၣ်မ့ၢ်နီၤ. ယ့ၣ်ၡူးစံးဘၣ်ဝဲသ့ၣ်ဒီးတဲဝဲဒၣ်ဒ်အံၤလီၤ. မးသဲခိၣ် 24 ဆၢဖိ 4, ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, ဒ်သိးပှၤသုတလီန့ၢ်သုနီတဂၤတဂ့ၤဒီး ပလီၢ်သုသးတက့ၢ်. ကစၢ်ယ့ၣ်ၡူးခရံာ် ဟ့ၣ်ကူၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်အံၤ မ့ၢ်ဝဲဒၣ်တၢ်ဟ့ၣ်ကူၣ်လၢအဂ့ၤလၢပဂီၢ်လၢမုၢ်မဆါတနံၤညါလၢပအိၣ်မူလၢဟီၣ်ခိၣ်တဖျၢၣ်အပူၤအံၤလီၤ. မုၢ်မဆါတနံၤညါအံၤ ဘၣ်ဃးဒီးနီၢ်သးတၢ်လီအီၣ်ပှၤန့ၣ် အိၣ်ဝဲဒၣ်ဒီဒူၣ်ဒီထၢလီၤ. ပမ့ၢ်က့ၤကွၢ်ဝဲဒၣ် ဘၣ်ဃးဒီးတၢ်ဟ့ၣ်ကူၣ်သ့ၣ်တဖၣ် ဘၣ်ဃးဒီးလၢနီၢ်သးတၢ်လံၣ်အီၣ်လီအီၣ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်သပှၢ်ကတၢၢ်ဧါ. ပှၤသ့ၣ်တဖၣ်အိၣ်ဒီးလံာ်စီဆှံ ဒီးယနာ်ဝဲဒၣ်လၢယဒီပုၢ်ဝဲၢ်သ့ၣ်တဖၣ်လၢကွၢ်တၢ်သ့ၣ်တဖၣ်အံၤ ကအိၣ်ဝဲဒၣ်ဒီးလံာ်စီဆှံစ့ၢ်ကီးလီၤ. လံာ်စီဆှံမ့ၢ်တအိၣ်ဘၣ်နာ်က့သ့ၣ် နဃုပှ့ၤဝဲဒၣ်ညီစ့ၢ်ကီးလီၤ. တၢ်လၢလံာ်စီဆှံတဘ့ၣ်အံၤန့ၣ် မ့ၢ်ဝဲဒၣ်လံာ်တဘ့ၣ်လၢပှၤပှ့ၤအီၤအါကတၢၢ်လံာ်တဘ့ၣ်စ့ၢ်ကီးလီၤ. ခရံာ်ဖိတၢ်အိၣ်ဖှိၣ်န့ၣ် စးထီၣ်ဝဲဒၣ်လၢယ့ၣ်ၡူးဒီးအပျဲၢ်ဘီၣ် 12 ဂၤလီၤ. ဒီးဒ်သိးယ့ၣ်ၡူးတဲဝဲဒၣ်အသိး မုၢ်နံၤခံကတၢၢ်ကဘူးထီၣ်အဆၢကတီၢ်ခါန့ၣ် ဒ်သိးပှၤသုတလီအီၣ်သုတဂ့ၤန့ၣ် ပလီၢ်သုသးတက့ၢ်. မုၢ်မဆါတနံၤညါအံၤ ပထံၣ်ဘၣ်ဝဲဒၣ် တၢ်အိၣ်ဖှိၣ် တၢ်ဘူၣ်တၢ်ဘါသ့ၣ်တဖၣ်အိၣ်ဝဲဒၣ်ဒီဒူၣ် လံာ်စီဆှံန့ၣ် အိၣ်ဝဲဒၣ်တဘ့ၣ်လီၤ. မ့မ့ၢ်တခီ ပှၤကျိးထံဝဲဒၣ် ပှၤဟံးဝဲဒၣ်အခီပညီသ့ၣ်တဖၣ်န့ၣ် အိၣ်ဝဲဒၣ်တဒ်သိးဘၣ်. အခီပညီသ့ၣ်တဖၣ်အိၣ်ဝဲဒၣ်အကလုာ်အကလုာ်လီၤ. ပမ့ၢ်က့ၤကွၢ်က့ၤ မးသဲခိၣ် 24 ဆၢဖိ 5 တဲဝဲဒၣ်ဒ်အံၤလီၤ. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ, ဒီးကစံးယဲဒၣ်အံၤ, ယမ့ၢ်ခရံာ်လီၤ. ဒီးကလီန့ၢ်ပှၤအါဂၤလီၤ. ပမ့ၢ်က့ၤကွၢ်ဝဲဒၣ်လၢပူၤကွံာ်နံၣ်သ့ၣ်တဖၣ်အံၤန့ၣ် ပှၤအါဒံအါဂၤသ့ၣ်တဖၣ်န့ၣ် တၢ်လံၣ်အီၣ်လီအီၣ် ခီဖျိလၢတၢ်အိၣ်ဖှိၣ်သရၣ်သ့ၣ်တဖၣ်, ခီဖျိလၢ internet သ့ၣ်တဖၣ် တၢ်လံၣ်အီၣ်လီအီၣ်ဝဲဒၣ်အိၣ်ဝဲဒၣ်ဒီဒူၣ်လီၤ. ကိးလီၤသးလၢတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်အခိၣ်အနၢ်သ့ၣ်တဖၣ်စ့ၢ်ကီးလီၤ. ပှၤအါဒံအါဂၤ ဖဲကီၢ်တၢ်ခဲလီၤဘၣ်အဝဲသ့ၣ်အဆၢကတီၢ်ခါန့ၣ် ဃုဝဲဒၣ်တၢ်မုၢ်လၢ် တၢ်တခါလၢကမၤမုာ်ဝဲဒၣ်အဝဲသ့ၣ်တဖၣ်သးစ့ၢ်ကီးလီၤ. ပှၤအိၣ်ဝဲဒၣ်တဂၤ အလံၣ်အီၣ်ပှၤညီ အဒၣ်အမံၤန့ၣ်ကိးဝဲဒၣ်လၢ Ponzi, အလံၣ်အီၣ်ပှၤတိၢ် ဒီးပှၤအါဒံအါဂၤသ့ၣ်တဖၣ် တိၢ်လဲသ့ၣ်စူးပာ်စၢၤဝဲသ့ၣ်တဖၣ်န့ၣ် လီၤမၢ်က့ၤဝဲဒၣ်ခဲလၢာ်လီၤ. ကစၢ်ယွၤတဲပာ်စၢၤဝဲဒၣ်လၢ နီၢ်သးတၢ်လံၣ်အီၣ်လီအီၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်သပှၢ်ကတၢၢ်လီၤ. ဘၣ်ဃးဒီးတၢ်ဘူၣ်တၢ်ဘါအကျိၤအကျဲသ့ၣ်တဖၣ် ပထံၣ်ဘၣ်ဝဲဒၣ်လၢပှၤကညီသ့ၣ်တဖၣ်ဃုဝဲဒၣ်ကျဲအမျိုးမျိုးအကလုာ်အကလုာ်လီၤ. တၢ်ဘူၣ်တၢ်ဘါခဲလၢာ်ခဲဆ့န့ၣ် အတဘၣ်ဝဲဒၣ်ခဲလၢာ်ခဲဆ့ဘၣ်. ပတၢ်အိၣ်မူပူၤန့ၣ် ပကဃုဝဲဒၣ်ခရံာ်လၢအတီဝဲဒၣ်တဂၤအံၤအဂီၢ်န့ၣ် အတကီဝဲဒၣ်ဘၣ်. ယွၤမ့ၢ်အိၣ်ဝဲဒၣ်န့ၣ် ယွၤတဂၤအံၤန့ၣ် အဲၣ်ဒိးမၢပသ့ၣ်ညါအီၤလီၤ. ဒီးပကလဲၤဆူယွၤအအိၣ်န့ၣ် မ့ၢ်အကီခဲဝဲဒၣ်ထဲထဲန့ၣ်ညါဧါ. ယနာ်ဝဲသပှၢ်ကတၢၢ်လၢ ယွၤလၢအတီဝဲလိၤဝဲန့ၣ် အိၣ်ဝဲဒၣ်ဒီးပဃုအီၤ ပထံၣ်အီၤသ့ဝဲဒၣ်စ့ၢ်ကီးလီၤ. ယွၤတဂၤလၢအဲၣ်ဝဲဒၣ်နၤဒီးယၤန့ၣ် အလိၣ်ဘၣ်သးလၢ ပဝဲသ့ၣ်တဖၣ်န့ၣ် ပကရ့ဒီးသးဒီးအီၤ တံတံနီၢ်နီၢ်စ့ၢ်ကီးလီၤ. ပမ့ၢ်ကွၢ်က့ၤဝဲဒၣ်ဝံယံးရမံယၤအခိၣ် 23 အဆၢဖိ 23, ယမ့ၢ်ကစၢ်အိၣ်လၢအဘူး ဒီးတမ့ၢ်ဘၣ်ကစၢ်လၢအယံၤန့ၢ်ဘၣ်ဧါ, ယွၤစံးဝဲဒၣ်. အဆၢဖိ 24, ပှၤပာ်ခူသူၣ်အသးလၢအလီၢ်အိၣ်တဒၢအပူၤ ဖဲယတထံၣ်ဘၣ်အီၤတဂၤဂၤန့ၣ်ဘၣ်ကသ့ဧါ. ယွၤစံးဝဲဒၣ်, ယမၤပှဲၤဟီၣ်ခိၣ်ဒီးမူခိၣ်န့ၣ်တမ့ၢ်ဘၣ်ဧါ, ယွၤစံးဝဲဒၣ်. ကစၢ်ယွၤန့ၣ် မ့ၢ်ဝဲဒၣ်ကစၢ်လၢအိၣ်ဘူးဝဲဒၣ်လီၤပှၤလီၤ. ကစၢ်ယွၤန့ၣ်မ့ၢ်ဝဲဒၣ်ပှၤတဂၤလၢမၤပှဲၤဝဲဒၣ်ဟီၣ်ခိၣ်ဒီးမူခိၣ်န့ၣ်လီၤ. ယၤကိာ်ခိၣ် 4 ဆၢဖိ 8, သိးဘူးသုသးဆူယွၤအအိၣ်တက့ၢ်, ဒီးကသိးဘူးအသးဆူသုအိၣ်လီၤ. ယွၤတဂၤလၢအမ့ၢ်တီအံၤ ပဃုအီၤသ့ဝဲဒၣ်လီၤ. ဖဲပသိးဘူးပသးလၢအီၤအခါန့ၣ် အဝဲဒၣ်န့ၣ်ကသိးဘူးအသးလၢပှၤလီၤ. ဝံယံးရမံယၤအခိၣ် 29 ဆၢဖိ 11, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. ပတၢ်အိၣ်မူပူၤန့ၣ် ကစၢ်ယွၤတဲဝဲဒၣ် ယအဲၣ်ဒိးဟ့ၣ်ဘၣ်နၤတၢ်မုၢ်လၢ်, တၢ်မုၢ်လၢ်လၢမၤမုာ်ဝဲဒၣ်ပှဲၤဝဲဒၣ်ဒီးတၢ်သူၣ်ဖှံသးညီ တၢ်မုာ်တၢ်ခုၣ်တၢ်ဃူတၢ်ဖိးလီၤ. နလိၣ်ဘၣ်သးတၢ်ဃူတၢ်ဖိးလၢနတၢ်အိၣ်မူပူၤဧါ. ကစၢ်ယွၤဟ့ၣ်လီၤနၤသ့ဝဲဒၣ်လီၤ. ပမ့ၢ်ကွၢ်ဝဲဒၣ်ယိၤဟၣ်ခိၣ် 3 ဆၢဖိ 16, လံာ်စီဆှံတဆၢ ပှၤအါဒံအါဂၤသ့ၣ်ညါဝဲဒၣ်ဒီးတရိးသံဝဲဒၣ်စ့ၢ်ကီးလီၤ. အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်အမူထူယိာ်လီၤ. ယွၤတဂၤလၢတီဝဲလိၤဝဲန့ၣ် အဲၣ်ဝဲဒၣ်နၤ အဲၣ်ဝဲဒၣ်ယၤ, ဒီးဟ့ၣ်ဝဲဒၣ်အဖိခွါယ့ၣ်ၡူးတဂၤဃီစ့ၢ်ကီးလီၤ. ယွၤတဂၤအံၤန့ၣ် အဲၣ်ဒိးမၢပသ့ၣ်ညါအီၤ, ဒီးယွၤတဂၤအံၤန့ၣ် ဟ့ၣ်ပဝဲဒၣ်နၤဒီးယၤ တၢ်မုၢ်လၢ် ဖဲပတၢ်အိၣ်မူပူၤန့ၣ် ပလဲၤခီဖျိဘၣ်တၢ်ကီတၢ်ခဲဆၢကတီၢ်အခါန့ၣ် ယွၤတဂၤအံၤန့ၣ် နဲၣ်ဖျါထီၣ်ဝဲဒၣ်တၢ်မုၢ်လၢ်လၢပကသန့ၤထီၣ်အသးလၢအီၤစ့ၢ်ကီးလီၤ. ဒီးယ့ၣ်ၡူးဒုးနဲၣ်ဖျါအါထီၣ်ဝဲဒၣ် ဘၣ်ဃးဒီးတၢ်ပနီၣ်သ့ၣ်တဖၣ် ဖဲမးသဲခိၣ် 24 ဆၢဖိ 6 ဒီး 7 န့ၣ်, ဒီးသုကနၢ်ဟူတၢ်ဒုးသုးသံၣ်တဖၣ်အဂ့ၢ်, ဒီးတၢ်ဒုးသုးသံၣ်တဖၣ်အကစီၣ်လီၤ. ပလီၢ်သုသးတက့ၢ်. သုတသူၣ်ကိၢ်သးဂီၤတဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ဘၣ်မၤအသးခဲလၢာ်လီၤ. ဘၣ်ဆၣ်ဒီးတၢ်အကတၢၢ်တအိၣ်ဒံးဘၣ်ဝဲဘၣ်. အဂ့ၢ်ဒ်အံၤ, ပှၤကညီတကလုာ်ကထီဒါပှၤကညီတကလုာ်, ဒီးတဘီတမုၢ်ကထီဒါတဘီတမုၢ်လီၤ. ပထံၣ်ဘၣ်ဝဲဒၣ်တၢ်ဒုးတၢ်ယၤ, ပနၢ်ဟူဘၣ်ဝဲဒၣ်တၢ်ဒုးတၢ်ယၤသ့ၣ်တဖၣ်အံၤ မ့ၢ်ဝဲဒၣ်တၢ်ပနီၣ်လၢကစၢ်ယ့ၣ်ၡူးခရံာ်ဟ့ၣ်လီၤပဝဲဒၣ်နၤဒီးယၤလၢပအိၣ်မူဝဲဒၣ်လၢဟီၣ်ခိၣ်ချၢအဆၢကတီၢ်နၣ်ရံၣ်ခဲအံၤလီၤ. ပမဲာ်က့ၤကွၢ်က့ၤဝဲဒၣ်လၢပူၤကွံာ်နံၣ် 100 န့ၣ် လၢတၢ်ဒုးတၢ်ယၤအဃိန့ၣ် ပှၤအါဒံအါဂၤသ့ၣ်တဖၣ်န့ၣ် အသးသမူန့ၣ်ရှုံးဝဲဒၣ်စ့ၢ်ကီးလီၤ. ဘၣ်ဃးဒီးတၢ်ဒုးတၢ်ယၤတခါအံၤ တမ့ၢ်ထဲကဲထီၣ်ဖဲပပှၤကညီကီၢ်ဘၣ်. ပထံၣ်ဘၣ်ဝဲတၢ်ဒုးတၢ်ယၤတခါအံၤ ပထံၣ်ဘၣ်ဒီးဟီၣ်ခိၣ်ချၢဒီတဘ့ၣ်စ့ၢ်ကီးလီၤ. ပမဲာ်က့ၤကွၢ်က့ၤလၢပူၤကွံာ်န့ၣ် ဟီၣ်ခိၣ်ချၢတၢ်ဒုး ခိၣ်တီတီတဘျီ ခံဘျီတဘျီန့ၣ် ပသ့ၣ်ညါဝဲဒၣ်စ့ၢ်ကီးလီၤ. ဘၣ်ဃးဒီးတၢ်ဒုးတၢ်ယၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်တမ့ၢ်ထဲပူၤကွံာ်ဒံးဘၣ်. မုၢ်မဆါတနံၤညါ တၢ်ဒုးတၢ်ယၤသ့ၣ်တဖၣ်န့ၣ် စဲးအိၣ်ဝဲဒၣ်စ့ၢ်ကီးလီၤ. ဒီးပမဲာ်က့ၤကွၢ်က့ၤဝဲဒၣ်လၢပူၤကွံာ်န့ၣ် ဟီၣ်ခိၣ်ချၢဒီတဘ့ၣ်တၢ်ဒုးတၢ်ယၤကဲထီၣ်ဝဲဒၣ်ခံဘျီတဘျီ, ဒီးတကးဒံးဘၣ် Korea တၢ်ဒုးတၢ်ယၤ, Vietnam တၢ်ဒုးတၢ်ယၤ, ဒီးဖဲတၢ်ဒုးတၢ်ယၤသ့ၣ်တဖၣ်န့ၣ် အါဒံအါဘျီန့ၣ် ပှၤတဖၣ်န့ၣ် သးဖံးနီၣ်က့ၤဝဲဒၣ်. ဒီးတနီၤနီၤသ့ၣ်နီၣ်ဘၣ်က့ၤဝဲဒၣ်လၢတၢ်ဒုးတၢ်ယၤလၢကဲထီၣ်ဝဲဒၣ်လၢ Afghanistan ထံကီၢ် the Gulf တၢ်ဒုးတၢ်ယၤသ့ၣ်တဖၣ်န့ၣ်စ့ၢ်ကီးလီၤ. ပှၤလၢလဲၤဒုးဘၣ်တၢ်လၢတၢ်လီၢ်သ့ၣ်တဖၣ်န့ၣ် တုၤမုၢ်မဆါတနံၤညါအံၤန့ၣ် အအိၣ်မူဝဲဒၣ်စ့ၢ်ကီးလီၤ. ပှၤအါဒံအါဂၤလၢဟ့ၣ်လီၤသးလၢထံကီၢ်သ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးလီၤ. ဒီပုၢ်ဝဲၢ်သ့ၣ်တဖၣ်ဧၢ, တၢ်ပနီၣ်တခါလၢ လံာ်စီဆှံပာ်ဖျါထီၣ်ဝဲဒၣ်လၢ ဟီၣ်ခိၣ်မုၢ်နံၤခံကတၢၢ် ဘၣ်ဃးဒီးတၢ်ဒုးတၢ်ယၤ ဒီးပကနၢ်ဟူဘၣ်တၢ်ဒုးတၢ်ယၤသ့ၣ်တဖၣ်န့ၣ် လၢထီၣ်ပှဲၤထီၣ်မုၢ်မဆါတနံၤညါလၢပမဲာ်ချံပူၤဧါ. မ့ၢ်ဝဲဒၣ်လီၤ. ပမ့ၢ်ကွၢ်က့ၤဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်ဒ်သိးယ့ၣ်ၡူးတဲပာ်စၢၤန့ၣ်လီၤ. ပတၢ်သးဒ့ဒီသ့ၣ်တဖၣ်တအိၣ်ဝဲဒၣ်ဘၣ်. ခီဖျိတၢ်ဒုးတၢ်ယၤအဃိ ဖိသၣ်သ့ၣ်တဖၣ်လီၤဖးဝဲဒၣ်လၢမိၢ်ပၢ်သံဝဲဒၣ်သ့ၣ်တဖၣ်န့ၣ် အိၣ်ဝဲဒၣ်. ဟီၣ်ခိၣ်တဖျၢၣ်အံၤ အကကတၢၢ်ဝဲဒၣ်ဆံးလဲၣ်န့ၣ် မုၢ်မဆါတနံၤညါအံၤ ပတဂုာ်ကျဲးစၢးတဲပာ်ဖျါထီၣ်ဝဲဒၣ် မုၢ်နံၤမုၢ်သီအဆၢကတီၢ်ဘၣ်. ဖဲပကွၢ်ဝဲဒၣ်တၢ်ပနီၣ်သ့ၣ်တဖၣ်အံၤ ပကဃုသ့ၣ်ညါဝဲဒၣ် ဘၣ်ဃးဒီးဟီၣ်ခိၣ်တဖျၢၣ်အံၤအတၢ်အိၣ်သးလီၤ. ပကကွၢ်ဝဲဒၣ်မးသဲခိၣ် 27 ဆၢဖိ 7 ဒီးတၢ်အီၣ်ဝံၤအီၣ်ဃဲၤတဖၣ်, ဒီးတၢ်ဆါသံသတြီၤတဖၣ်ကအိၣ်ထီၣ်, ဒီးဟီၣ်ခိၣ်ကဟူးဝးစဲးစိၣ်ဝဲလၢအံၤတပူၤလၢနုၤတပူၤလီၤ. ဖဲတၢ်အီၣ်ဝံၤအီၣ်ဃဲၤသ့ၣ်တဖၣ်ကဲထီၣ်သးအဆၢကတီၢ်ခါန့ၣ်, ဒီးပသ့ၣ်ညါဝဲဒၣ်လၢ ဖဲတၢ်အီၣ်ဝံၤအီၣ်ဃဲၤသ့ၣ်တဖၣ် ပကိးဝဲဒၣ်တၢ်သီၣ်ဝံၤလီၤဒိသ့ၣ်တဖၣ်ကဲထီၣ်ဝဲပူၤကွံာ် 1970 ခါန့ၣ်, ပှၤအိၣ်ဝဲဒၣ်လၢကီၢ်အၤဖရံကၤ ကီၢ်အ့ရှၢသ့ၣ်တဖၣ်သံဝဲဒၣ် ဃုဖီးယဲၢ်ကကွဲၢ်စ့ၢ်ကီးလီၤ. ဖဲ Cambodia န့ၣ် 1979 န့ၣ် ဖဲတၢ်အီၣ်ဝံၤအီၣ်ဃဲၤသ့ၣ်တဖၣ် ဖဲတၢ်သီၣ်ဝံၤလီၤဒိသ့ၣ်တဖၣ်ကဲထီၣ်သးအဆၢကတီၢ်ခါန့ၣ် ပှၤကညီအိၣ်ဝဲဒၣ်လၢ Cambodia သံဝဲဒၣ်လၢတၢ်အီၣ်ကး သံဝဲဒၣ်အနီၣ်ဂံၢ်န့ၣ်အိၣ်ဝဲဒၣ်ခံကကွဲၢ်စ့ၢ်ကီးလီၤ. ဖဲ 1980 န့ၣ် ပသ့ၣ်ညါဝဲဒၣ်လၢ တၢ်သီၣ်ဝံၤလီၤဒိကဲထီၣ်ဝဲဒၣ်ယဲၢ်ဘျီ ဒီးဖဲဖဲန့ၣ်အခါန့ၣ် ပှၤတကကွဲၢ်သံဝဲဒၣ်စ့ၢ်ကီးလီၤ. ဒီးတုၤမုၢ်မဆါတနံၤညါအံၤ လၢထံကီၢ် ကီၢ်အၤဖရံကၤသ့ၣ်တဖၣ်န့ၣ် တၢ်အီၣ်လီၤထုး တၢ်အီၣ်တၢ်အီသ့ၣ်တဖၣ်တအိၣ်ဝဲဒၣ်အါအါဘၣ်. ဖဲတၢ်လီၢ်လၢမုၢ်ထီၣ်လီၢ်ခၢၣ်သး ဒ်သိး Yemen သ့ၣ် South Sudan သ့ၣ် Somali, Nigeria ထံကီၢ်သ့ၣ်တဖၣ်န့ၣ် တၢ်သီၣ်ဝံၤလီၤဒိသ့ၣ်တဖၣ်အစဲးအိၣ်ဝဲဒၣ်သပှၢ်ကတၢၢ်လီၤ. ဘၣ်ဃးဒီးဟီၣ်ခိၣ်ဃိးမး ဒီပုၢ်ဝဲၢ်သ့ၣ်တဖၣ်ဧၢ, မုၢ်မဆါတနံၤညါအံၤ ပမ့ၢ်က့ၤကွၢ်က့ၤဝဲဒၣ် ဟီၣ်ခိၣ်မ့ၢ်ဃိးထီၣ်တဘျီတဘျီန့ၣ် တၢ်ဟးဂူာ်ဟးဂီၤသ့ၣ်တဖၣ်အိၣ်ဝဲဒၣ်ဟီၣ်ခိၣ်ချၢသကုၤဆးဒးလီၤ. 1976 န့ၣ် ဖဲတရိးကီၢ်န့ၣ် ဟီၣ်ခိၣ်ဃိးဝဲဒိၣ်ဒိၣ်အဃိန့ၣ် ပှၤသံဝဲဒၣ် 255,000 လီၤ. ဖဲ 2020 န့ၣ် ဖဲ Haiti န့ၣ် ပှၤဟီၣ်ခိၣ်ဃိးအဃိ ပှၤသံဝဲဒၣ် 222,000 လီၤ. 2005 Pakistan ထံကီၢ်န့ၣ် ဟီၣ်ခိၣ်ဃိးဝဲဒၣ်အဃိ ပှၤသံဝဲဒၣ် 800,000 လီၤ. 1990 န့ၣ် လၢ Iran ထံကီၢ်န့ၣ် ဟီၣ်ခိၣ်ဃိးဝဲဒၣ်အဃိန့ၣ် ပှၤသံဝဲဒၣ်အိၣ်ဝဲဒၣ် 500,000 လီၤ. ဒီးပမ့ၢ်က့ၤကွၢ်က့ၤ တၢ်လၢဟီၣ်ခိၣ်သ့ၣ်တဖၣ်အံၤဃိးထီၣ်န့ၣ် အါထီၣ်အါထီၣ်ဝဲဒၣ်စ့ၢ်ကီးလီၤ. ဖဲပူၤကွံာ် 2011 လါမးရှးန့ၣ် ပသ့ၣ်ညါဝဲဒၣ် ဟီၣ်ခိၣ်ဃိးအဂ့ၢ်န့ၣ် ဆူၣ်ဝဲဒၣ် 9.1 ဒီးဖဲဖဲန့ၣ်အခါန့ၣ် ဘၣ်ဝဲဒၣ် Japan ထံကီၢ်တၢ်လီၢ်လၢ 231 မံးလး ယံၤဝဲဒၣ်လၢ Tokyo ဝ့ၢ် ဖဲန့ၣ်အခါန့ၣ် တၢ်ဟးဂူာ်ဟးဂီၤန့ၣ် အိၣ်ထီၣ်ဝဲဒၣ်အကကွဲၢ်သၢကလီၢ်ညါမးလီၤ. ဒီးပှၤသံဝဲဒၣ် 220,000 စ့ၢ်ကီးလီၤ. နးသပှၢ်ကတၢၢ်လီၤ. ဟီၣ်ခိၣ်ဃိလၢ Japan ကီၢ်န့ၣ် မ့ၢ်ဝဲဒၣ်အအၢကတၢၢ်တခါလီၤ. ပနီၣ်ဘၣ်ဒံးဧါ, ဖဲ 2004 ဖဲလါ December 25 သီတချုးဘၣ်တသီန့ၣ် tsunami ကဲထီၣ်ဝဲဒၣ်ဖဲ Asia ထံကီၢ်, ဒီးဖဲဖဲန့ၣ်အခါန့ၣ် ဘၣ်ဝဲဒၣ် Indonesia ထံကီၢ်, Africa ထံကီၢ်သ့ၣ်တဖၣ်န့ၣ် ဘၣ်ဝဲဒၣ်ဒီး လၢ tsunami အဃိန့ၣ် ပှၤသံဝဲဒၣ် 230,000 စ့ၢ်ကီးလီၤ. ဘၣ်ဃးဒီးတၢ်ဆူးတၢ်ဆါအၢသ့ၣ်တဖၣ်မး, တၢ်ဆါအၢတခါလၢဟံးန့ၢ်ပှၤကညီသး ဒီးကူဝဲဒၣ်ချ့ချ့ မ့ၢ်ဝဲဒၣ်တၢ်ဆါတခါအံၤန့ၣ် လၢပူၤကွံာ် 1918 န့ၣ် Spanish တုပ်ကွေးအဃိန့ၣ် ပှၤသံဝဲဒၣ်အကကွဲၢ် 50 စ့ၢ်ကီးလီၤ. ဖဲအဆၢကတီၢ်ခါန့ၣ် ဟီၣ်ခိၣ်ချၢန့ၣ် ပှၤသၢဂၤတဂၤန့ၣ် ဆိးက့ဆါဘီဝဲဒၣ်လီၤ. ဖဲ Spanish flu 1918 တၢ်ကဲထီၣ်သးဆၢကတီၢ်ခါန့ၣ် ပှၤအိၣ်လၢကီၢ်အမဲရကၤသ့ၣ်တဖၣ်သံဝဲဒၣ် 675,000 စ့ၢ်ကီးလီၤ. ဖးမုၢ်မဆါတနံၤညါအံၤန့ၣ် ဟီၣ်ခိၣ်ချၢဒီတဖျၢၣ် ဘၣ်ဃးဒီးတၢ်အိၣ်ဆူၣ်အိၣ်ချ့တၢ်ကရၢကရိသ့ၣ်တဖၣ် ပာ်ပနီၣ်ဝဲဒၣ်လၢ ပှၤကညီလၢအိၣ်ဒီး HIV virus ဒိၣ်အံၤတၢ်ဆါဃါသ့ၣ်တဖၣ်န့ၣ် အိၣ်ဝဲဒၣ် 75 ကကွဲၢ်လီၤ. ဒီးပသ့ၣ်ညါဝဲဒၣ် ပှၤ 35 ကကွဲၢ်န့ၣ် သံဝဲဒၣ်လၢ HIV တၢ်ဆူးတၢ်ဆါအဃၢ်လီၤ. ဖဲ 1968 န့ၣ် ပှၤကညီအိၣ်ဝဲဒၣ်တကကွဲၢ်သံဝဲဒၣ်လၢတုပ်ကွေးတၢ်ဆါလီၤ. ပူၤကွံာ်နံၣ် 2000 န့ၣ် ပသ့ၣ်ညါဝဲဒၣ် ပသိၣ်ညိၣ်တၢ်ဆါပကိးဝဲဒၣ် SARS သ့ၣ်တဖၣ်အိၣ်ထီၣ်ဝဲဒၣ် ဖဲ 2009 န့ၣ် ဘၣ်ဃးဒီးလၢထိးတုပ်ကွေးသ့ၣ်တဖၣ် H1N1 သ့ၣ်တဖၣ် တၢ်ဆါသ့ၣ်တဖၣ်အိၣ်ထီၣ်ဝဲဒၣ် ဟီၣ်ခိၣ်ချၢန့ၣ်မ့ၢ်နီၤ တၢ်ဆါသ့ၣ်တဖၣ်အံၤကူဝဲဒၣ် တကကွဲၢ်ဘျဲၣ် ပှၤသ့ၣ်တဖၣ်ဒိးန့ၢ်ဘၣ်တၢ်ဆါဃၢ်တခါန့ၣ်စ့ၢ်ကီးလီၤ. တၢ်ဆါဃၢ်တခါန့ၣ်အဃိန့ၣ် လၢကီၢ်အမဲရကၤန့ၣ် ပှၤသံဝဲဒၣ် 120,000 စ့ၢ်ကီးလီၤ. ပမ့ၢ်က့ၤကွၢ်ဟီၣ်ခိၣ်ချၢဒီတဘ့ၣ်န့ၣ် ပှၤသံဝဲဒၣ်အိၣ်ဝဲဒၣ်သၢကလီၢ်စ့ၢ်ကီးလီၤ. CDC န့ၣ် ကွဲးနီၣ်ကွဲးဃါပာ်စၢၤဝဲဒၣ်လီၤ. ပမ့ၢ်က့ၤကွၢ်က့ၤနံၣ် 2014 ဒီးနံၣ် 2016 န့ၣ် ပထံၣ်ဘၣ်ဝဲဒၣ်လၢ Ebola တၢ်ဆါဃၢ်အိၣ်ထီၣ်ဝဲဒၣ်ဒီး ပှၤသ့ၣ်တဖၣ်ဒိးန့ၢ်ဘၣ်တၢ်ဆါဃၢ်ဒီးသံဝဲဒၣ်ဒီဒူၣ်စ့ၢ်ကီးလီၤ. ဒီးပမ့ၢ်က့ၤကွၢ်က့ၤဝဲဒၣ်လၢ မုၢ်ထီၣ်လီၢ်ခၢၣ်သး Middle East တၢ်လီၢ်န့ၣ် ဘၣ်ဃးဒီးပသိၣ်ညိၣ်တၢ်ဆါသ့ၣ်တဖၣ်န့ၣ် အိၣ်ထီၣ်ဝဲ ဒီးအပူၤကွံာ်န့ၣ် ပှၤသံဝဲဒၣ် 30,000 စ့ၢ်ကီးလီၤ. တၢ်ဆါအၢသ့ၣ်တဖၣ်အံၤ အိၣ်ထီၣ်ဝဲဒၣ်ခဲအံၤခဲအံၤ မုၢ်မဆါတနံၤညါအံၤ လၢ COVID-19 corona ပသိၣ်ညိၣ်တၢ်ဆါတခါအံၤအဃိန့ၣ် တၢ်အိၣ်သးလၢဟီၣ်ခိၣ်ချၢသ့ၣ်တဖၣ်အံၤ ကီထီၣ်ခဲထီၣ်ဝဲဒၣ်သပှၢ်ကတၢၢ်လီၤ. မုၢ်မဆါတနံၤညါ ဘၣ်ဃးဒီး COVID-19 တၢ်ဆါအဃိန့ၣ် ဟီၣ်ခိၣ်ချၢဒီတဘ့ၣ်ပှၤသံဝဲဒၣ်အိၣ်ဝဲဒၣ် 976,000 ဘျဲၣ်ညါလီၤ. လၢကီၢ်အမဲရကၤန့ၣ် ပှၤသံဝဲဒၣ်ခံကလီၢ်ဘျဲၣ်လံဒီး လၢ Spain န့ၣ် ပှၤသံဝဲဒၣ်အိၣ်ဝဲဒၣ် 31,000 ဘျဲၣ်, လၢ Italy န့ၣ် ပသ့ၣ်ညါဝဲဒၣ် ပှၤသံဝဲဒၣ် 35,000 ဘျဲၣ်, UK ထံကီၢ်န့ၣ် ပှၤသံဝဲဒၣ် 41,000 ဘျဲၣ်, Romania ထံကီၢ်န့ၣ် ပှၤသံဝဲဒၣ် 4700 ဘျဲၣ်, ဒီး Australia န့ၣ် ပသ့ၣ်ညါဝဲဒၣ် ပှၤသံဝဲဒၣ် 875 ဂၤလီၤ. Canada န့ၣ် ပှၤသံအိၣ်ဝဲဒၣ် 9318 ဂၤ, Mexico န့ၣ်မ့ၢ်နီၤ ပှၤသံဝဲဒၣ်အိၣ်ဝဲဒၣ် 76,000 ဘျဲၣ်စ့ၢ်ကီးလီၤ. ကီၢ်ပယီၤန့ၣ် လၢ COVID တၢ်ဆါအဃိန့ၣ် ပှၤသံဝဲဒၣ်အိၣ်ဝဲဒၣ် 284 ဂၤ. တၢ်ဆါအၢတခါအံၤန့ၣ် အိၣ်ဝဲဒၣ်ဖးအါညါလီၤ. မ့မ့ၢ်တခီ ယက့ၤကွၢ်က့ၤဝဲဒၣ်န့ၣ် Laos ထံကီၢ်, Cambodian ထံကီၢ်, ဒီး Bhutan ထံကီၢ်သ့ၣ်တဖၣ်န့ၣ် အဒ့ၣ်ဃုကွၢ်ဝဲဒၣ်တၢ်ဆါဃၢ်တခါအံၤဒီး ပှၤသံလၢတၢ်ဆါဃၢ်တခါအံၤန့ၣ် တဲဝဲဒၣ်လၢတအိၣ်ဝဲဒၣ်ဒံးဘၣ်. ပှၤကကူစါယါဘျါဝဲဒၣ် COVID-19 တၢ်ဆါကသံၣ်ကသီန့ၣ် တအိၣ်ဝဲဒၣ်ဒံးဘၣ်လီၤ. လၢတၢ်ဆါတခါအံၤအဃိန့ၣ် ပဟီၣ်ခိၣ်ချၢတၢ်ဖံးတၢ်မၤသ့ၣ်တဖၣ် တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တဘၣ်လီၢ်ဘၣ်စးဒ်သိးလၢညါလၢၤဘၣ်လီၤ. လၢတၢ်ဆါဃၢ်တခါအံၤအဃိ နတူၢ်ဘၣ်ဒ်လဲၣ်. နဘၣ်အိၣ်ယံာ်လီၤသးဒီးပှၤလၢနအဲၣ်အီၤသ့ၣ်တဖၣ်, ဒီးလဲၤပှ့ၤအီၣ်ဆါအီၣ်တၢ်သ့ၣ်တဖၣ်န့ၣ် ကီခဲဝဲဒၣ်ဒိၣ်မးလီၤ. လၢပှၤလၢမၤအီၣ်တၢ်တနံၤဂီၢ်တနံၤဂီၢ်သ့ၣ်တဖၣ်အံၤ လီၤသးကညီၤဝဲဒၣ်ဒိၣ်မးလီၤ. လၢတၢ်ဆူးတၢ်ဆါတခါအံၤအဃိ မုၢ်မဆါတနံၤညါအံၤ နသးပူၤနတူၢ်ဘၣ်ဒ်လဲၣ်. ပှၤသးပှၢ်သ့ၣ်တဖၣ်ထံၣ်ဘၣ်လၢဒံၣ်ဖိတသ့ဝဲဒၣ်ဘၣ်. ပှၤလၢဆါအီၣ်တၢ်တ့အီၣ်တၢ်သ့ၣ်တဖၣ်အံၤ ကီခဲထီၣ်ဝဲဒၣ်လၢအသ့ၣ်ဂီၢ်စ့ၢ်ကီးလီၤ. ပှၤသ့ၣ်တဖၣ်သးကိၢ်ဝဲဒၣ်လၢကဒိးန့ၢ်ဘၣ်တၢ်ဆါတခါအံၤဒီး သးကိၢ်ဝဲဒၣ်လၢကဆိးက့ဆါဘီစ့ၢ်ကီးလီၤ. ယ့ၣ်ၡူးစံးပာ်ဝဲဒၣ် တၢ်သ့ၣ်တဖ အံၤလၢပထံၣ်ဘၣ်လၢပမဲာ်သၣ်ချံပူၤန့ၣ် ပကဘၣ်သ့ၣ်ညါဝဲဒၣ်လၢ ဟီၣ်ခိၣ်လၢကကတၢၢ်ဝဲဒၣ်အဆၢကတီၢ်န့ၣ် အိၣ်ထီၣ်ဝဲဒၣ်လံ။ နနာ်ဝဲသပှၢ်ကတၢၢ်လၢ ပအိၣ်မူဝဲဒၣ်လၢမုၢ်နံၤခံကတၢၢ်အဆၢကတီၢ်နၣ်ရံၣ်အံၤဧါ။ ဘၣ်မနုၤဃိလဲၣ်, မုၢ်မဆါတနံၤညါအံၤန့ၣ် ပဘၣ်ကွၢ်ဆၢၣ်မဲာ်ဝဲဒၣ်လၢ တၢ်တဖိးသဲစးဘၣ်သ့ၣ်တဖၣ်အနီၣ်ဂံၢ်သ့ၣ်တဖၣ်န့ၣ် အါထီၣ်အါထီၣ်ဝဲဒၣ်လီၤ။ တၢ်မၤဆူၣ်မၤနၢၤတၢ်သ့ၣ်တဖၣ်အံၤ အိၣ်ဝဲဒၣ်ဟီၣ်ခိၣ်ချၢဒီတဘ့ၣ်စ့ၢ်ကီးလီၤ။ ဒီးပထံၣ်ဘၣ်ဝဲဒၣ်လၢ ဟီၣ်ခိၣ်ဘၣ်ဃးဒီးကလံၤမုၢ်ဖးဒိၣ် hurricane သ့ၣ်တဖၣ်လီၤဝဲဒၣ် tornado သ့ၣ်တဖၣ်လီၤဝဲဒၣ် ပူၤကွံာ်နံၣ်သ့ၣ်တဖၣ်အံၤ ပနၢ်ဟူဘၣ်ဝဲဒၣ်ခဲအံၤခဲအံၤစ့ၢ်ကီးလီၤ။ ဖဲကလံၤမုၢ်ဖးဒိၣ်သ့ၣ်တဖၣ်လီၤဝဲဆၢကတီၢ်ခါန့ၣ် တၢ်ဟးဂူာ်ဟးဂီၤသ့ၣ်တဖၣ်အိၣ်ဝဲဒၣ်, ဒီးပှၤဟံၣ်ဃီသ့ၣ်တဖၣ်ဟးဂီၤက့ၤ ဒီးတကးဒံးဘၣ် ပှၤအါဒံအါဂၤသ့ၣ်တဖၣ်န့ၣ် သးသမူဆူၣ်ကွံာ်အသးစ့ၢ်ကီးလီၤ။ ဖဲတယံာ်ဒံးဘၣ် ကီၢ်အမဲရကၤ ကလံၤမုၢ်သ့ၣ်တဖၣ်လီၤ, သ့ၣ်ထူၣ်သ့ၣ်တဖၣ်လီၤဟးဂူာ်ဟးဂီၤက့ၤဝဲဒၣ်, ပထံၣ်ဘၣ်ဝဲဒၣ် တၢ်ဟးဂူာ်ဟးဂီၤလၢ California န့ၣ် မ့ၣ်အူအီၣ်ဝဲဒၣ်တယံာ်ဒံးဘၣ်, အီၣ်ဘၣ်ဖၢဒံးလီၤ. ဒီးပသ့ၣ်ညါဝဲဒၣ် ပတၢ်အိၣ်ဖှိၣ်ကၠိသ့ၣ်တဖၣ် မ့ၣ်အူအီၣ်က့ၤဝဲဒၣ်စ့ၢ်ကီးလီၤ။ ပမ့ၢ်က့ၤကွၢ်လၢ Africa န့ၣ် ဒွဲၣ်ဖးဒိၣ်တၢ်ဆါသ့ၣ်တဖၣ်လီၤဝဲဒၣ်, ဒီးဒွဲၣ်ဖးဒိၣ်သ့ၣ်တဖၣ်အံၤန့ၣ် အီၣ်တၢ်ဆူၣ်သပှၢ်ကတၢၢ်လီၤ။ မ့ၢ်ဝဲဒၣ်တၢ်ဆါအၢတခါစ့ၢ်ကီးလီၤ. ဒီးပမ့ၢ်က့ၤကွၢ်က့ၤဝဲဒၣ် န့ဆၢၣ်သ့ၣ်တဖၣ် ပဝ့ၢ်ပခူသဝီသ့ၣ်တဖၣ် ကလံၤသ့ၣ်တဖၣ်န့ၣ် ဘၢၣ်အၢဝဲဒၣ်စ့ၢ်ကီးလီၤ။ တၢ်အံၤမ့ၢ်ဝဲဒၣ်ဟီၣ်ခိၣ်ချၢဒီတဘ့ၣ်တၢ်ကီတၢ်ခဲလီၤ။ တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် ဒ်အါထီၣ်အါထီၣ်သပှၢ်ကတၢၢ်လီၤ. ဒီးပသ့ၣ်ညါဝဲဒၣ် ပမ့ၢ်က့ၤကွၢ်က့ၤဝဲဒၣ်လၢ British ထံကီၢ် The Guardian ကွဲးဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် တဲဝဲဒၣ် ပှၤလၢဟီၣ်ခိၣ်အံၤ ပှၤလၢအတီၢ်ထီသ့ၣ်တဖၣ် ပှၤလၢအိၣ်ဒီးကျိၣ်အိၣ်စ့အိၣ်အါသ့ၣ်တဖၣ်အံၤန့ၣ် အသ့ၣ်လဲၤပှ့ၤဝဲဒၣ် တၢ်လီၢ်ဟီၣ်ခိၣ်ကပ့ၤလၢ New Zealand ပှၤသ့ၣ်တဖၣ်အံၤ တမ့ၢ်ပှၤနာ်လံာ်စီဆှံဖိဘၣ်, တဖးလံာ်စီဆှံဘၣ်. မ့မ့ၢ်တခီ အဝဲသ့ၣ်သ့ၣ်ညါဝဲဒၣ် ဟီၣ်ခိၣ်တဖျၢၣ်အံၤ တၢ်ကီတၢ်ခဲသ့ၣ်တဖၣ်အံၤ အိၣ်အါထီၣ်ဝဲဒၣ်, ဒီးတၢ်မ့ၢ်ကဲထီၣ်သးတမံၤမံၤလၢဟီၣ်ခိၣ်ချၢအဆၢကတီၢ်အခါန့ၣ် ဒ်သိးအဝဲသ့ၣ်တဖၣ်ကလဲၤစံၣ်အိၣ်ဝဲဒၣ်အဂီၢ်န့ၣ် ပှ့ၤပာ်စၢၤဝဲဒၣ် တၢ်လီၢ်တၢ်ကျဲလၢ New Zealand လီၤ. ပှၤသ့ၣ်တဖၣ်အံၤသ့ၣ်ညါဝဲဒၣ် ဂ့ၢ်ဂီၢ်အူကကဲထီၣ်သး ဟီၣ်ခိၣ်ချၢတၢ်နးတၢ်ဖှီၣ်သ့ၣ်တဖၣ်အံၤ ကအိၣ်ထီၣ်ဝဲဒၣ်, သ့ၣ်ညါဝဲဒၣ်ဒီး သ့ၣ်ကတဲာ်ကတီၤထီၣ်အသးသပှၢ်ကတၢၢ်လီၤ. တၢ်ပနီၣ်လၢပဘၣ်ပာ်သူၣ်ပာ်သးန့ၣ် မ့ၢ်ဝဲဒၣ်တၢ်ပနီၣ်သ့ၣ်တဖၣ်အိၣ်အါထီၣ်ဒံးဧါ. မ့ၢ်, တၢ်ပနီၣ်သ့ၣ်တဖၣ်အိၣ်အါထီၣ်သပှၢ်ကတၢၢ်လီၤ. ပကကွၢ်က့ၤဝဲဒၣ် မးသဲခိၣ် 24 ဆၢဖိ 37, ဒီးဒ်တၢ်မၤအသးလၢစီၤနိအၤအမုၢ်နံၤတဖၣ်အသိးန့ၣ် တုၤပှၤကညီဖိခွါအံၤဟဲလီၤဒီး တၢ်ကမၤအသးဒ်န့ၣ်အသိးလီၤ. လံာ်စီဆှံတဲဝဲဒၣ် ဘၣ်ဃးဒီးလၢတၢ်ကမၤသးသ့ၣ်တဖၣ်လၢဟီၣ်ခိၣ်ချၢအံၤ ဘၣ်ဃးဒီးပှၤကညီဖိခွါကဟဲက့ၤလီၤဝဲဒၣ်တၢ်ကမၤသးသ့ၣ်တဖၣ်န့ၣ် ဒ်သိးစီၤနိအၤအစိၤလီၤ. ပမ့ၢ်ကွၢ်က့ၤ 1 မိၤၡ့ခိၣ် 6 ဆၢဖိ 11 န့ၣ်, ဒီးဟီၣ်ခိၣ်အၢဝဲလၢယွၤအမဲာ်ညါ, ဒီးဟီၣ်ခိၣ်လၢဝဲပှဲၤဝဲဒီးတၢ်မၤဆူၣ်မၤစိးလီၤ. ဟီၣ်ခိၣ်တဖျၢၣ်အံၤ ပှဲၤဝဲဒၣ်ဒီးတၢ်မၤဆူၣ်မၤစိးသပှၢ်ကတၢၢ်ဧါ. တၢ်အၢတၢ်သီသ့ၣ်တဖၣ်အံၤန့ၣ် လၢဝဲပှဲၤဝဲဒၣ်လၢယွၤအမဲာ်ညါလီၤ. ပူၤကွံာ် 1999 န့ၣ် လၢကၠိတဖျၢၣ်န့ၣ် ပှၤခးဝဲဒၣ်လၢကျိအဃိန့ၣ် ကၠိဖိသ့ၣ်တဖၣ်သံဝဲဒၣ် 15 ဂၤ. နံၣ် 10 ပှဲၤဝဲဒၣ်ဒီး ဖဲ Virginia ကီၢ်စဲၣ် ကၠိတဖျၢၣ်ပူၤန့ၣ် ပှၤခးဝဲဒၣ်ဒီးကျိတဘျီဒီး ဒီးပှၤသံဝဲဒၣ်အဂၤ 33 ဂၤလီၤ. လၢနီၣ်ဝ့ထံကီၢ်န့ၣ် ပှၤဟဲခးဝဲဒၣ်ဒီးကျိဒီး ပှၤသံဝဲဒၣ်အဂၤ 77 ဂၤလီၤ. တၢ်အၢတၢ်သီသ့ၣ်တဖၣ်ပှဲၤဝဲဒၣ်သပှၢ်ကတၢၢ်လီၤ. ဘၣ်မနုၤဃိဘၣ်လဲၤခးကျိလၢကၠိလဲၣ်. ဘၣ်မနုၤဃိပှၤသ့ၣ်တဖၣ်အဲၣ်ဒိးမၤသံဝဲဒၣ်ဖိသၣ်ဖိသ့ၣ်တဖၣ်လဲၣ်. တၢ်သံကွၢ်အိၣ်ထီၣ်ဝဲဒၣ်လီၤ. တဘျီလၢ်လၢ် ပမ့ၢ်ဘၣ်လဲၤလၢထံကီၢ်ဟီၣ်ဃၢၤသ့ၣ်တဖၣ် ပမ့ၢ်ဒုးဒီးကဘီယူၤန့ၣ် ပသးန့ၣ်တနီၤဝဲဒၣ်လီၤ. ဘၣ်မနုၤဃိလဲၣ်, ကဘီယူၤသ့ၣ်တဖၣ် တၢ်ခးလီၤတဲာ်အီၤသ့ၣ်တဖၣ်အိၣ်ဝဲဒၣ်အဃိန့ၣ် ပှၤအါဒံအါဂၤသ့ၣ်တဖၣ်န့ၣ် မ့ၢ်လဲၤတၢ်ယံၤန့ၣ် သးတနီၤထီၣ်သ့ၣ်တဖၣ်အိၣ်ဝဲဒၣ်သပှၢ်ကတၢၢ်လီၤ. ကစၢ်ယ့ၣ်ၡူးခရံာ် တဲပလီၢ်ဝဲဒၣ်နၤဒီးယၤ, ပှၤအါဒံအါဂၤဟီဒုးတဲဝဲဒၣ် တၢ်သ့ၣ်တဖၣ် တၢ်အၢတၢ်သီသ့ၣ်တဖၣ်အိၣ်ဝဲဒၣ်လၢအစိၤစိၤဃၣ်ဃၣ်န့ၣ်လံဧါ. မးသဲခိၣ် 24 အဆၢဖိ 8 န့ၣ်, တၢ်န့ၣ်တဖၣ်ခဲလၢာ် မ့ၢ်တၢ်နးတၢ်ဖှီၣ်အခီၣ်ထံးလီၤ. လံာ်စီဆှံပူၤ ပထံၣ်ဘၣ်ဝဲဒၣ်ဟီၣ်ခိၣ်ဃိၤ တၢ်သၣ်ဝံၤလီၤဒိသ့ၣ်တဖၣ်ကဲထီၣ် တၢ်ဆါအၢသ့ၣ်တဖၣ်အိၣ်ထီၣ်ဝဲဒၣ် တၢ်အၢတၢ်သီသ့ၣ်တဖၣ်အါထီၣ်ဝဲဒၣ်အံၤ လံာ်စီဆှံတဲဝဲဒၣ်ဒ်လဲၣ်. မ့ၢ်ဝဲဒၣ်တၢ်နးတၢ်ဖှီၣ်အခီၣ်ထံးဒံးလီၤ. မိၢ်ဒၢတဂၤ လၢကအိၣ်ဖျဲၣ်လီၤဖိ, အကအိၣ်ဖျဲၣ်လီၤဖိဒ်ဘူးထီၣ်န့ၣ် အဟၢဖၢဆါန့ၣ် ဒ်ဆူၣ်ထီၣ်, ဒ်ဆူၣ်ထီၣ်, ခိၣ်တိန့ၣ် အဟၢဖၢဆါ 1 နၣ်ရံၣ်တဘျီ, အကအိၣ်ဖျဲၣ်ဘူးထီၣ်အဆၢကတီၢ်န့ၣ် အဟၢဖၢန့ၣ်ဆါထီၣ်ဝဲဒၣ် 5 မံးနံးတဘျီ, 3 မံးနံးတဘျီ, 1 မံးနံးတဘျီ, ဒီးအဆါသ့ၣ်တဖၣ်န့ၣ် တကတၢၢ်ဝဲဒၣ်ဒံးဘၣ်ဒီး ပသ့ၣ်ညါဝဲဒၣ်လၢအဖိန့ၣ် ကအိၣ်ထီၣ်ဝဲအဃိန့ၣ် အတၢ်ဆါန့ၣ် ဒ်အါထီၣ်အါထီၣ်လီၤ. ဒ်န့ၣ်အသိးလီၤ. ပထံၣ်ဘၣ်ဝဲဒၣ်ဟီၣ်ခိၣ်ဃိ ကလံၤမုၢ်သ့ၣ်တဖၣ်လီၤ. ပထံၣ်ဘၣ်ဝဲဒၣ်လၢပမဲာ်ချံပူၤ တၢ်သ့ၣ်တဖၣ်မ့ၢ်ဝဲဒၣ်တၢ်ပနီၣ်တခါလၢယ့ၣ်ၡူးစံးတဲသကိးတၢ်ဒီးနၤဒီးယၤလီၤ. မုၢ်မဆါတနံၤညါအံၤ ဟီၣ်ခိၣ်ချၢသ့ၣ်တဖၣ်အံၤ ပထံၣ်ဘၣ်ဝဲဒၣ်တၢ်အၢတၢ်သီသ့ၣ်တဖၣ်အိၣ်ဝဲဒၣ်ပှဲၤပမဲာ်ချံပူၤလီၤ. ဒီးအကဲထီၣ်သးန့ၣ် ဒ်အါဒ်အါလီၤ. အိၣ်မူအဆၢကတီၢ်နၣ်ရံၣ်အခါအံၤ မ့ၢ်ပပာ်သူၣ်ပာ်သးဘၣ်ဃးဒီးတၢ်ပနီၣ်သ့ၣ်တဖၣ်အံၤစ့ၢ်ကီးဧါ. တၢ်ပနီၣ်အိၣ်အါထီၣ်ဝဲဒၣ်တခါ, ဒၤနံးယ့လး 12 ဆၢဖိ 4 န့ၣ် တဲဝဲဒၣ်ဒ်အံၤလီၤ. နဲဒၣ်အံၤ စီၤဒၤနံးယ့လးဧၢ, ကးတံာ်ဃာ်တၢ်ကတိၤတဖၣ်န့ၣ်, ဒီးစဲးဃာ်ပနီၣ်လံာ်တုၤတၢ်အကတၢၢ်န့ၣ်တက့ၢ်. ပှၤအါဂၤကကွၢ်ဆိကမိၣ်တၢ်ထံထံဆးဆးဒီး တၢ်သ့ၣ်ညါကအါထီၣ်လီၤ. ဝံဒၤနံးယ့လးတဲပာ်ဆိပာ်စၢၤဝဲဒၣ်ဘၣ်ဃးဒီး တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤ ကအါထီၣ်ကအါထီၣ်ဝဲဒၣ် မ့ၢ်ဝဲဒၣ်သပှၢ်ကတၢၢ်ဧါ. ပမ့ၢ်က့ၤကွၢ်က့ၤလၢဒၤနံးယ့လးအစိၤန့ၣ် phone သ့ၣ်တဖၣ် TV လၢအပျါပျါသ့ၣ်တဖၣ် ပကွၢ်ဝဲဒၣ်သ့ၣ်တဖၣ်န့ၣ် တအိၣ်ဝဲဒၣ်ဘၣ်. မ့ၣ်အူမးတအိၣ်ဝဲဒၣ်ဘၣ်. တၢ်ဂီၤမူအီၤဒီးတအိၣ်ဝဲဒၣ်ဘၣ်. ပမ့ၢ်က့ၤကွၢ်က့ၤ နံၣ်ပူၤကွံာ် 100 န့ၣ် နံၣ်ပူၤကွံာ် 50 န့ၣ် ပှၤသ့ၣ်တဖၣ်အါဒံအါဂၤကွၢ်ဝဲတၢ်ဂီၤမူလၢအဝါဒီးအသူလီၤ. တၢ်ဂီၤမူလၢအိၣ်လၢအလွဲၢ်သ့ၣ်တဖၣ်န့ၣ် တအိၣ်ဝဲဒၣ်ဒံးဘၣ်. မုၢ်မဆါတနံၤညါအံၤန့ၣ် ပှၤဒိ camera သ့ၣ်တဖၣ်န့ၣ် တလိၣ်ဖုနုာ် film လၢၤဘၣ်. ဒီးအါတက့ၢ်ပှၤအါဒံအါဂၤသ့ၣ် ပမ့ၢ်တစိာ် camera လၢၤဘၣ် သူဝဲဒၣ် phone ဒီးဒိတၢ်ဂီၤလီၤ. ပသ့ၣ်ညါဝဲဒၣ် robot သ့ၣ်တဖၣ်အိၣ်ဝဲဒၣ်လၢ ဘၣ်ဃးဒီးကူစါယါဘျါတၢ်သ့ၣ်တဖၣ်အိၣ်ဝဲဒၣ်, ဒီးဃုသ့ၣ်ညါဝဲဒၣ်တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်, ဒီးတဲသကိးတၢ်လၢပှၤကညီသ့ၣ်တဖၣ်အိၣ်ဝဲထီၣ်ဝဲဒၣ်စ့ၢ်ကီးလီၤ. တၢ်သ့ၣ်တဖၣ်အိၣ်ဝဲဒၣ်လၢပှၤကညီတလိၣ်နီၤဘၣ်သ့ၣ်အိၣ်ဝဲဒၣ်စ့ၢ်ကီးလီၤ. ပမ့ၢ်က့ၤကွၢ်က့ၤလၢပူၤကွံာ်နံၣ်သ့ၣ်တဖၣ်အံၤန့ၣ် ဝံဒၤနံးယ့လးတဲပာ်စၢၤဝဲဒၣ်လၢ ဘၣ်ဃးဒီးနီၢ်သး ဘၣ်ဃးဒီးလၢပှၤသ့ၣ်တဖၣ်န့ၣ် ကဃုသ့ၣ်ညါဒီးယွၤန့ၣ် ကအါထီၣ်ဝဲဒၣ်စ့ၢ်ကီးလီၤ. လၢပူၤကွံာ်နံၣ်ဖးယံာ်န့ၣ် ပှၤအါဂၤသ့ၣ်တဖၣ်တဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကဒိးန့ၢ်ဘၣ်လံာ်စီဆှံလၢအဝဲသ့ၣ်စုပူၤဘၣ်. ဒီးပှၤယိယိဖိသ့ၣ်တဖၣ်န့ၣ် အသ့ၣ်တၢ်ခွဲးတၢ်ယာ်တအိၣ်လၢကပှ့ၤန့ၢ်ဝဲဒၣ်လံာ်စီဆှံဘၣ်. ဒီးပမ့ၢ်က့ၤကွၢ်အံၤမုၢ်မဆါတနံၤညါအံၤ လံာ်စီဆှံတဘ့ၣ်အံၤ မ့ၢ်ဝဲဒၣ်လံာ်တဘ့ၣ်လၢတၢ်ဆါဘၣ်န့ၢ်အီၤအါကတၢၢ်စ့ၢ်ကီးလီၤ. ဒီးပှၤအါဒံအါဂၤသ့ၣ်တဖၣ်န့ၣ် တၢ်ခွဲးတၢ်ယာ်အိၣ်ဝဲဒၣ်လၢဖးဝဲဒၣ်လံာ်စီဆှံဒီး အတၢ်နၢ်ပၢၢ်လံာ်စီဆှံသ့ၣ်တဖၣ်န့ၣ် အါထီၣ်ဝဲဒၣ်စ့ၢ်ကီးလီၤ. တနီၤတဲဝဲဒၣ် ပှၤဖးလံာ်စီဆှံဒီးပှၤခိၣ်နူာ်သ့ၣ်တဖၣ်န့ၣ် ကျဲကျီသး မ့ၢ်တခီတရှဲဘၣ်သ့ၣ်တဖၣ်အိၣ်ဝဲဒၣ် မ့ၢ်စ့ၢ်ကီးသ့ဝဲဒၣ်လီၤ. ဟီၣ်ခိၣ်ချၢတဖျၢၣ်လၢပအိၣ်ဝဲဒၣ်န့ၣ် တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ဝဲဒၣ်ဝးတရံး ဒီးပထံၣ်ဘၣ်ဝဲဒၣ်ယ့ၣ်ၡူးစံးတဲပာ်စၢၤဝဲဒၣ်လၢ လၢဟီၣ်ခိၣ်ကကတၢၢ်တၢ်ကမၤသးသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်လၢပမဲာ်ချံပူၤခဲခဲအံၤလီၤ. ယ့ၣ်ၡူးတဲဝဲဒၣ်လၢ တၢ်ပနီၣ်သ့ၣ်တဖၣ်အံၤ ဖဲနသုထံၣ်အဆၢကတီၢ်ခါန့ၣ် ယတဲဘၣ်သုသုလၢ ယကဟဲက့ၤလီၤန့ၣ် ဘူးထီၣ်လံ. ဟီၣ်ခိၣ်တၢ်အိၣ်သးန့ၣ် အကကတၢၢ်ထီၣ်လီၤ. မးသဲခိၣ် 24 ဆၢဖိ 36 န့ၣ် ဘၣ်ဆၣ်ဒီးတၢ်လၢမုၢ်နံၤအဝဲန့ၣ် ဒီးနၣ်ရံၣ်အဝဲန့ၣ် ပှၤတသ့ၣ်ညါဘၣ်နီတဂၤဘၣ်. မူခိၣ်ကလူးတဖၣ်တသ့ၣ်ညါဘၣ်ဝဲဘၣ်. သ့ၣ်ညါထဲယပၢ်အိၣ်လၢမူခိၣ်တဂၤဧိၤလီၤ. မုၢ်မဆါတနံၤညါအံၤ ပမၤလိယွၤကလုၢ်ယွၤကထါန့ၣ် ပတဃုသ့ၣ်ညါဝဲဒၣ် ဘၣ်ဃးဒီးလၢကစၢ်ယ့ၣ်ၡူးခရံာ်ကဟဲက့ၤလီၤဝဲဒၣ် မုၢ်နံၤမုၢ်သီအနၣ်ရံၣ်န့ၣ် ပတဃုသ့ၣ်ညါဝဲဒၣ်ဘၣ်လီၤ. ကွၢ်ဝဲဒၣ်လံာ်စီဆှံတဆၢအတချုးဘၣ်န့ၣ် ယ့ၣ်ၡူးတဲဝဲဒၣ်ဒ်အံၤလီၤ. မးသဲခိၣ် 24 ဆၢဖိ 33 ဒ်န့ၣ်အသိး တုၤသုထံၣ်ဘၣ်တၢ်န့ၣ်တဖၣ်ခဲလၢာ်ဒီး သ့ၣ်ညါလၢအအိၣ်ဘူးထီၣ်ဝဲဖဲကျဲစၢၤအဂီၤထံးန့ၣ်တက့ၢ်. ဖဲပထံၣ်ဝဲဒၣ်တၢ်ပနီၣ်သ့ၣ်တဖၣ်လၢထီၣ်ပှဲၤထီၣ်လၢပမဲာ်ချံအဆၢကတီၢ်ခါန့ၣ် ပသ့ၣ်ညါဝဲဒၣ်လၢ အဆၢကတီၢ်နၣ်ရံၣ်လၢဟီၣ်ခိၣ်ကဟးဂီၤဝဲဒၣ်, အဆၢကတီၢ်နၣ်ရံၣ်ကအိၣ်ဝဲဒၣ်လၢယ့ၣ်ၡူးကဟဲတုၤဝဲဒၣ်န့ၣ် ဘူးထီၣ်ဝဲဒၣ်လံ. တုၤဝဲဒၣ်လၢကျဲစၢၤအဂီၤထံးန့ၣ်လံ. မုၢ်မဆါတနံၤညါ ပထံၣ်ဘၣ်တၢ်သ့ၣ်တဖၣ်အံၤ ပသ့ၣ်ညါဝဲဒၣ်လၢ ဟီၣ်ခိၣ်တၢ်ကဟးဂီၤ, ဟီၣ်ခိၣ်မုၢ်နံၤအဆၢကတီၢ်အကကတၢၢ်ဘူးထီၣ်ဝဲဒၣ်ဖးဒိၣ်ဖးဒိၣ်လံ. တနာ်ယၤ အမ့ၢ်သပှၢ်ကတၢၢ်လီၤ. ပထံၣ်ဘၣ်ဝဲဒၣ် ဟီၣ်ခိၣ်ဃိ တၢ်ဒုးတၢ်ယၤသ့ၣ်တဖၣ်အိၣ်ဒီး တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်ပူၤကွံာ်နံၣ်ဖးယံာ်လံ. မ့မ့ၢ်တခီ တၢ်လၢကဲထီၣ်သးမုၢ်မဆါတနံၤညါအံၤ လီၤဆီဝဲဒၣ်သပှၢ်ကတၢၢ်လီၤ. လၢတၢ်ဆါဆံးဆံးဖိတခါအံၤအဃိန့ၣ် ခဲအံၤ ဟီၣ်ခိၣ်တဖျၢၣ်န့ၣ် တၢ်ပတုာ်က့ၤသးခဲလၢာ်ခဲဆ့လံ. ပသ့ၣ်ညါဝဲဒၣ် ဟီၣ်ခိၣ်ချၢတဖျၢၣ်အံၤန့ၣ် တၢ်နးတၢ်ဖှီၣ်သ့ၣ်တဖၣ် ကအါထီၣ်အါထီၣ်ဝဲဒၣ်ရုၢ်ရုၢ်လီၤ. ဟီၣ်ခိၣ်ပဒိၣ်ပပှၢ်သ့ၣ်တဖၣ်န့ၣ် မ့ၢ်တၢ်စံးဆၢအိၣ်ဝဲဒၣ်လၢအဝဲသ့ၣ်အဂီၢ်တမံၤမံၤဧါ, လၢကဘှီဘၣ်က့ၤဝဲဒၣ်တၢ်ကီတၢ်ခဲသ့ၣ်တဖၣ်အံၤအဂီၢ်န့ၣ် ဒီးပနာ်ဝဲသပှၢ်ကတၢၢ်လီၤ. ပပဒိၣ်ပပှၢ်သ့ၣ်တဖၣ်အံၤ ဂုာ်ကျဲးစၢးမၤဝဲဒၣ်သပှၢ်ကတၢၢ်, ဟီၣ်ခိၣ်တၢ်အၢတၢ်သီသ့ၣ်တဖၣ်အံၤ ကအါထီၣ်ဝဲဒၣ်ရုၢ်ရုၢ်အဃိန့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ်တသ့နီတမံၤဘၣ်လီၤ. ဒီးပသ့ၣ်ညါဝဲဒၣ် လၢပူၤကွံာ်နံၣ်ဖးယံာ်လံ အဝဲသ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ် ဒ်သိးတၢ်နးတၢ်ဖှီၣ်သ့ၣ်တဖၣ်ကလီၤစှၤဝဲဒၣ်အဂီၢ်, ဒီးပှၤအါဒံအါဂၤသ့ၣ်တဖၣ်ကအိၣ်ဝဲဒၣ်ဒီးတၢ်အဲၣ်တၢ်ကွံ, ဒီးဟီၣ်ခိၣ်တဖျၢၣ်အံၤန့ၣ် တၢ်မုာ်တၢ်ခုၣ်ကအိၣ်ဝဲဒၣ်အဂီၢ်န့ၣ် အဝဲသ့ၣ်ဂုာ်ကျဲးစၢးမၤဝဲဒၣ်သပှၢ်ကတၢၢ်လီၤ. လၢပူၤကွံာ်ပူၤကွံာ်န့ၣ် အဝဲသ့ၣ်ဂုာ်ကျဲးစၢးမၤဝဲဒၣ် ဒ်သိးပှၤသ့ၣ်တဖၣ်ကအဲၣ်လိာ်သးကွံလိာ်သး, မ့မ့ၢ်ခီတုၤမုၢ်မဆါတနံၤညါအံၤ တၢ်သးဟ့လိာ်သးတဂၤဒီးတဂၤသ့ၣ်တဖၣ် စဲးအိၣ်ဝဲဒၣ်လီၤ. ပူၤကွံာ်အနံၣ်လၢအဆံလွံၢ်လၢကယၤသ့ၣ်တဖၣ် အဝဲသ့ၣ်တဖၣ်ဂုာ်ကျဲးစၢးမၤဝဲဒၣ် ဒ်သိးတၢ်သၣ်ဝံၤလီၤဒိသ့ၣ်တဖၣ်တအိၣ်ဘၣ်အဂီၢ် သ့ၣ်ဂုာ်ကျဲးစၢးဝဲ, မ့မ့ၢ်တခီ မုၢ်မဆါတနံၤညါအံၤ တၢ်အီၣ်န့ၣ်တလၢဝဲဒၣ်ဘၣ်လီၤ. ဒီးဟီၣ်ခိၣ်ချၢသ့ၣ်တဖၣ်အံၤန့ၣ် ပှၤသ့ၣ်တဖၣ်သံဝဲဒၣ်ဒီဒူၣ် ခီဖျိဝဲဒၣ်လၢတၢ်အီၣ်တလၢတပှဲၤဘၣ်လီၤ. တၢ်နးတၢ်ဖှီၣ်တၢ်ကီတၢ်ခဲသ့ၣ်တဖၣ်အံၤန့ၣ် တၢ်စံးဆၢအိၣ်ဝဲဒၣ် အဲၣ်ဒိးမၤကတၢၢ်က့ၤဝဲဒၣ်လၢပူၤတယုၢ်လီၤ. ပှၤသးပှၢ်အိၣ်ဝဲဒၣ်တဂၤ အဝဲအိၣ်ဝဲဒၣ်လၢ Francis ထံကီၢ်, ဒီးအဝဲဒၣ်န့ၣ် အဖိအလံၤန့ၣ်မၤတၢ်လၢသုးတခီ, ဖါတံၢ်တဂၤအံၤ အသးအိၣ်ဝဲဒၣ်64 နံၣ်, ဒီးအပဒိၣ်ပပှၢ်သ့ၣ်တဖၣ်န့ၣ် အဲၣ်ဒိးဟ့ၣ်အီၤတၢ်ဟ့ၣ်လီၤဆီတခါ, ပှၤဟ့ၣ်အီၤတၢ်ခွဲးတၢ်ယာ်လီၤဆီတခါလၢကဒၢးဘၣ်ကဘီယူၤလၢဒုးတၢ် ဒီးကဘီယူၤလၢဒုးတၢ်တဘ့ၣ်အံၤန့ၣ် အလဲၤဝဲဒၣ်တနၣ်ရံၣ်န့ၣ် တုၤဝဲဒၣ်870မ့ၢ်လးလီၤ. တၢ်ခွဲးတၢ်ယာ်လၢကဒၢးဘၣ်ကဘီယူၤလၢဒုးတၢ်အံၤဒီး မ့ၢ်ဝဲဒၣ်တၢ်ခွဲးတၢ်ယာ်တၢ်ဟ့ၣ်လီၤဆီတခါလီၤ. ဘၣ်မနုၤအဃိလဲၣ် ဒၢးဘုကဘီယူၤခါနီတဘျီဘၣ်. ဒီးဖါတံၢ်တဂၤအံၤ စးထီၣ်ဆ့ၣ်နီၤလၢကဘီယူၤပူၤ ဒီးကဘီယူၤမးတထီၣ်ဒံးဘၣ် အဝဲန့ၣ်သးတနီၤဝဲဒၣ် တမံးနံးန့ၣ် အသးန့ၣ်ဖုအိၣ်ဝဲဒၣ်140ထံၣ်ညါ, ဒီးဖဲန့ၣ် ကဘီယူၤန့ၣ်စးထီၣ်ယူၤဝဲဒၣ်လီၤ. ဒီးဖါတံၢ်တဂၤအံၤန့ၣ် ဒၢးထီၣ်ကဘီယူၤဝံၤဒီး အဝဲန့ၣ်တၢ်သူၣ်ကိၢ်သးဂီၤဘၣ်ဝဲဒၣ်အီၤဒီးဆ့ၣ်နီၤတတုၤဘၣ်, ဒီးအစုန့ၣ်လဲၤဖီၣ်ဘၣ်ဝဲဒၣ်ခလိာ်တခါ, လဲၤဘ့ၣ်လီၤဘၣ်ဝဲဒၣ်ခလိာ်တခါ. ဖဲအလဲၤဘ့ၣ်ဘၣ်ဝဲဒၣ်ခလိာ်တခါန့ၣ် ကလံၤသဒၢမူန့ၣ် အိးထီၣ်ဝဲဒၣ်ဒီး ဒီးအဝဲဒၣ်န့ၣ် လီၤတဲာ်ဝဲဒၣ်လၢကဘီယူၤပူၤ အထီန့ၣ်အိၣ်ဝဲဒၣ်လၢ2500ပ့ၣ်လီၤ. အပျံၤတၢ်ဖုးတၢ်မၤတဘၣ်နီတမံၤဘၣ်ဒီး ကလံၤသဒၢမူအိးထီၣ်သးဒီး လီၤတဲာ်ဝဲဒၣ်လၢဟီၣ်ခိၣ်လိၤန့ၣ်လီၤ. ဟီၣ်ခိၣ်ချၢတၢ်အိၣ်သးသ့ၣ်တဖၣ်အံၤ ပှၤအါဒံအါဂၤသ့ၣ်တဖၣ်ပျံၤဝဲဒၣ်ဖုးဝဲဒၣ်ခဲခဲဒိၣ်မးလီၤ. ပှၤအါဒံအါဂၤထုးက့ၤအသးသမူ ခီဖျိလၢပျံၤတၢ်အဃိလီၤ. ခီဖျိလၢပျံၤဘၣ်ဝဲဒၣ် COVID ပသိၣ်တၢ်ဆါတခါအံၤလီၤ. ပှၤအါဒံအါဂၤပျံၤတၢ်လၢကဒိးန့ၢ်ဘၣ်တၢ်ဆါတခါအံၤ, ပှၤအါဒံအါဂၤပျံၤဝဲဒၣ်လၢကသံဝဲဒၣ်လၢတၢ်ဆါတခါအံၤလီၤ. ဒီးကီၢ်ခိၣ်သ့ၣ်တဖၣ်တဲလီၤတၢ်, ဒီးတဲဝဲဒၣ်လၢ ဖဲတၢ်ဆါဃၣ်တခါအံၤ အါထီၣ်ဝဲဒၣ်အဆၢကတီၢ်ခါန့ၣ် ပှၤအါဒံအါဂၤသ့ၣ်တဖၣ်န့ၣ် တၢ်မၤတအိၣ်ဝဲဒၣ်ဘၣ်. ကအီၣ်အီသ့ၣ်ဂီၢ်သ့ၣ်တဖၣ်ကီထီၣ်ဝဲဒၣ်အဃိန့ၣ် အဝဲသ့ၣ်တဖၣ်န့ၣ် ဟံးက့ၤသ့ၣ်သးသမူ မၤသံလိာ်သးသ့ၣ်တဖၣ်န့ၣ် အိၣ်အါထီၣ်ဝဲဒၣ်သပှၢ်ကတၢၢ်လီၤ. ယ့ၣ်ၡူးတဲဝဲဒၣ် လူၤကၣ်ခိၣ် 21 ဆၢဖိ 26, မ့ၢ်ပှၤကညီပျံၤတၢ် ဒီးဘၣ်ယိၣ်တၢ်လၢတၢ်ကမၤသးလၢဟီၣ်ခိၣ်အဂ့ၢ်သတးဒီး ကသံတ့ၢ်လီၤ. အဂ့ၢ်ဒ်အံၤ, မူခိၣ်အစိကမီၤတဖၣ်န့ၣ် ကဟူးကဝးလီၤ. လၢဟီၣ်ခိၣ်တၢ်မၤသးသ့ၣ်တဖၣ်ထံၣ်ဘၣ်ဝဲနၢ်ဟူဘၣ်ဝဲဒၣ်လဲၤခီဖျိဘၣ်အဃိန့ၣ် ပျံၤဝဲဒၣ်တုၤလၢကသံတ့ၢ်က့ၤလီၤ. တၢ်ဆူးတၢ်ဆါအိၣ်ထီၣ်ဝဲ ပတၢ်မၤတအိၣ်ဘၣ်အဃိ ပတဘၣ်ဟ့ၣ်ရှုဘၣ်. ဟ့ၣ်ရှုဒၣ်န့ၣ် တမ့ၢ်ဝဲဒၣ်တၢ်ကီတၢ်ခဲအတၢ်စံးဆၢတခါဘၣ်. ဘၣ်မနုၤအဃိလဲၣ်, ယ့ၣ်ၡူးတဲဝဲဒၣ်ဒ်အံၤ, တၢ်မုၢ်လၢ်အိၣ်လီၤ. တၢ်မုၢ်လၢ်န့ၣ် အိၣ်ဝဲဒၣ်ဖဲလဲၣ်လိၣ်လဲၣ်. လူၤကၣ်ခိၣ် 21 ဆၢဖိ 28, ဒီးတုၤတၢ်န့ၣ်တဖၣ်မၤသးဒီး မ့ၢ်တၢ်အုၣ်က့ၤခီၣ်က့ၤသုအမုၢ်အလၢ်ဘူးထီၣ်သတးဒီး ကွၢ်ထီၣ်ဒီးမိာ်ထီၣ်သုခိၣ်တက့ၢ်. ဖဲပထံၣ်ဘၣ်ဝဲဒၣ်တၢ်ကီတၢ်ခဲတၢ်ဆါအၢသ့ၣ်တဖၣ်အံၤ ဟဲလီၤလၢဟီၣ်ခိၣ်အဆၢကတီၢ်အခါန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်နၤဒီးယၤဒ်အံၤလီၤ. တၢ်အုၣ်က့ၤခီၣ်က့ၤပှၤလၢအမုၢ်အလါန့ၣ် ဘူးထီၣ်ဝဲဒၣ်အဃိန့ၣ် ကွၢ်ထီၣ်ဒီးမိာ်ထီၣ်သုခိၣ်တက့ၢ်. ပတၢ်အိၣ်မူပူၤ ပလဲၤခီဖျိဘၣ်တၢ်ကီတၢ်ခဲအဆၢကတီၢ်ခါန့ၣ် ပဘၣ်ကွၢ်ထီၣ်မနုၤလဲၣ်. ကွၢ်ထီၣ်ယ့ၣ်ၡူး, ယ့ၣ်ၡူးကဟဲအုၣ်က့ၤခီၣ်က့ၤပဝဲဒၣ်နၤဒီးယၤလီၤ. တၢ်လၢပထံၣ်ဘၣ်လၢဟီၣ်ခိၣ်ချၢတၢ်ပနီၣ်သ့ၣ်တဖၣ်အံၤန့ၣ် ပကဘၣ်ပာ်သူၣ်ပာ်သးသပှၢ်ကတၢၢ်လီၤ. တၢ်ဂ့ၤကတၢၢ်လၢကစၢ်ယွၤကတဲာ်ကတီၤဝဲဒၣ်ကဟဲတုၤဝဲဒၣ်လီၤ. တၢ်အုၣ်က့ၤခီၣ်က့ၤပှၤအဆၢကတီၢ်နၣ်ရံၣ်န့ၣ် ကတုၤဝဲဒၣ်လီၤ. အဃိန့ၣ် ယ့ၣ်ၡူးတဲဝဲဒၣ် ကွၢ်ထီၣ်ဒီးမိာ်ထီၣ်သုခိၣ်တက့ၢ်. ယ့ၣ်ၡူးတဲဝဲဒၣ်နၤဒီးယၤဒ်အံၤလီၤ. ဟီၣ်ခိၣ်ချၢတၢ်ကီတၢ်ခဲသ့ၣ်တဖၣ်အံၤန့ၣ် ကလဲၤပူၤက့ၤဝဲဒၣ်လီၤ. ဒီးကစၢ်ယွၤကဟဲအုၣ်က့ၤခီၣ်က့ၤပှၤအဆၢကတီၢ်နၣ်ရံၣ်န့ၣ် ဘူးထီၣ်ဝဲဒၣ်လံ. လံာ်စီဆှံပူၤတၢ်အၢၣ်လီၤအိၣ်ဝဲဒၣ်လၢယ့ၣ်ၡူးအိၣ်ဝဲဒၣ်, ဒီးယ့ၣ်ၡူးတဂၤအံၤန့ၣ် အိၣ်ဝဲဒၣ်လၢဟီၣ်ခိၣ် ဒီးတူၢ်သံသးလၢနၤဒီးယၤအဂီၢ်, ဒီးသံဝဲဒၣ်ဒီးတၢ်ခူၣ်လီၤအီၤ, ဒီးသမူထီၣ်က့ၤဝဲဒၣ် ယ့ၣ်ၡူးတဂၤအံၤ ကဟဲက့ၤလီၤဝဲဒၣ်လၢဟီၣ်ခိၣ်ဖျၢၣ်အံၤန့ၣ်လီၤ. ပအိၣ်မူဝဲဒၣ်အဆၢကတီၢ်နၣ်ရံၣ် ပခိၣ်ပဃၢၤသ့ၣ်တဖၣ်န့ၣ် တၢ်မၤသးဒ်ဒ်လဲၣ်. လၢပူၤကွံာ်နံၣ် 2000 န့ၣ် ပှၤအိၣ်လၢကၤလလံ သဝီဖိ ယ့ၣ်ၡူးစံၣ်တဲပာ်ဝဲဒၣ်နၤဒီးယၤဒ်အံၤလီၤ. ယိၤဟၣ်ခိၣ် 14 ဆၢဖိ 1 ဒီး 3, သုဝဲသ့ၣ်ဧၢ, သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ, စူၢ်က့ၤနာ်က့ၤကစၢ်စ့ၢ်ကီးတက့ၢ်. တၢ်အိၣ်အလီၢ်လၢယပၢ်ဟံၣ်ပူၤန့ၣ် အိၣ်အါပူၤလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး ယကဟဲက့ၤကဒီးဆူသုအိၣ်လီၤ. ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ်, ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. ကစၢ်ယ့ၣ်ၡူးခရံာ်တဲတၢ်ကတိၤတခါအံၤ ပှၤအိၣ်မူလၢမုၢ်မဆါတနံၤညါအံၤ လၢတူၢ်ဘၣ်ဝဲဒၣ် coronavirus တၢ်ဆၢကတီၢ်အခါ, ဒီပုၢ်ဝဲၢ်သ့ၣ်တဖၣ် ပသ့ၣ်ညါဝဲဒၣ် မုၢ်နံၤကအိၣ်ဝဲဒၣ်တနံၤလၢကစၢ်ယွၤကတဲာ်ကတီၤဝဲဒၣ်တၢ်လီၢ်န့ၣ် တၢ်ဆူးတၢ်ဆါ coronavirus သ့ၣ်တဖၣ်တအိၣ်ဝဲဒၣ်လၢၤဘၣ်လီၤ. ဒီးတကးဒံးဘၣ် ဖဲကစၢ်ယွၤကတဲာ်ကတီၤပာ်ဝဲဒၣ်တၢ်လီၢ်န့ၣ် တၢ်လၢတဖိးသဲစးဘၣ်သ့ၣ်တဖၣ်တအိၣ်ဝဲဒၣ်ဘၣ်လီၤ. ပှၤလၢကရှုံးဝံၤတၢ်ဖံးတၢ်မၤသ့ၣ်တဖၣ်တအိၣ်ဝဲဒၣ်လၢၤဘၣ်လီၤ. ဒီးတၢ်ဖှီၣ်တၢ်ယာ်သ့ၣ်တဖၣ်န့ၣ် လ့ၤတက့ၤတအိၣ်ဝဲဒၣ်လၢၤဘၣ်လီၤ. ဒီပုၢ်ဝဲၢ်သ့ၣ်တဖၣ် ဟီၣ်ခိၣ်ချၢတဖျၢၣ်အံၤန့ၣ် တၢ်ဆူးတၢ်ဆါတၢ်ကီတၢ်ခဲသ့ၣ်တဖၣ်ကလီၤမၢ်ဝဲဒၣ်အဂီၢ်န့ၣ် ပှၤညီသ့ၣ်တဖၣ်န့ၣ် ဂုာ်ကျဲးစၢးမၤဝဲဒၣ်နံၣ်လါအါမးလံ. မ့မ့ၢ်တခီ ပသ့ၣ်ညါဝဲဒၣ်လၢ virus ဆံးဆံးဖိတခါအံၤ ဆံးဆံးဖိလၢပတထံၣ်ဝဲဒၣ်ပမဲာ်ချံဘၣ်, ဒီးမၤအၢမၤသီဝဲဒၣ်နၤဒီးယၤသ့ၣ်တဖၣ် ဒီးပှၤဟီၣ်ခိၣ်ဖိသ့ၣ်တဖၣ်လီၤ. မ့မ့ၢ်ဒ်န့ၣ် ပတဲသကိးတၢ်ဘၣ်ဃးဒီးလၢကစၢ်ယ့ၣ်ၡူးခရံာ်ကဟဲက့ၤလီၤ. မ့မ့ၢ်တခီ လံာ်စီဆှံတဲဝဲဒၣ်ဘၣ်ဃးဒီးအံၣ်စရ့လးထံကီၢ်န့ၣ် တၢ်ကမၤသးဒ်ဒ်လဲၣ်. ဒီးပမ့ၢ်ကွၢ်က့ၤဝံဒၤနံးယ့လး လံာ်တၢ်လီၣ်ဖျါသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ဒူတၢ်ဃိၤသ့ၣ်တဖၣ်, တၢ်သ့ၣ်တဖၣ်အံၤအခီပညီမ့ၢ်ဝဲဒၣ်မနုၤလဲၣ်. အၤမ့းက့ဒိၣ်, တၢ်ဒုးတၢ်ယၤ, ဒီးတၢ်ဆါအၢသ့ၣ်တဖၣ်ကလီၤဝဲဒၣ်, ဒီးဟီၣ်ခိၣ်တၢ်ကီတၢ်ခဲသ့ၣ်တဖၣ်မး ကကဲထီၣ်သးစ့လဲၣ်. တၢ်သံကွၢ်သ့ၣ်တဖၣ်န့ၣ် ပကစဲးမၤလိဝဲဒၣ်ခါဆူညါသပှၢ်ကတၢၢ်လီၤ. သရၣ်မုၣ်အိၣ်ဝဲဒၣ်တဂၤလၢ Georgia ကီၢ်စဲၣ်န့ၣ် အဝဲဒၣ်န့ၣ် အဲၣ်ဒိးပှ့ၤဝဲဒၣ် တၢ်အုၣ်ကီၤ policy တခါနီၤ. ဒီးတၢ်လၢအမ့ၢ်ဝဲဒၣ်ကၠိသရၣ်မုၣ်အဃိန့ၣ် အဖးန့ၣ် ဖးကွၢ်တၢ်လီၤတံၢ်လီၤဆဲးလီၤ. ဒီးဖဲဖဲန့ၣ်အခါန့ၣ် လၢတၢ်ဖးလၢ်န့ၣ် လံာ်ဆံးဆံးဖိန့ၣ် အကွဲးလီၤဝဲဒၣ်လံာ်အိၣ်ဝဲဒၣ်တခါ, တဲဝဲဒၣ် နမ့ၢ်ဖးဘၣ်ဝဲဒၣ် ဘၣ်ဃးဒီးတၢ်အုၣ်ကီၤ policy လံာ်ဆံးဆံးဖိတခါအံၤန့ၣ် ဝံသးစူၤဆဲးကျိးပှၤ, ဒီးနကဒိးန့ၢ်ဘၣ်ဝဲဒၣ်တိၢ် dollar 10000 လီၤ. ဒီးဖဲအထံၣ်ဝဲဒၣ်လံာ်ဆံးဆံးဖိတခါန့ၣ်ဒီး အဝဲဆဲးကျိးဝဲဒၣ် Square Month ဘၣ်ဃးဒီးတၢ်အုၣ်ကီၤ company တခါအံၤလီၤ. ဒီးအါဒံအါဂၤန့ၣ် အါဒံအါဘျီန့ၣ် ပသ့ၣ်ညါဝဲဒၣ်ပှၤလၢပှ့ၤဝဲဒၣ်တၢ်အုၣ်ကီၤ policy သ့ၣ်တဖၣ်န့ၣ် အတဖးဝဲဒၣ်လံာ်သ့ၣ်တဖၣ်အံၤခဲလၢာ်ခဲဆ့ဘၣ်. မ့မ့ၢ်တခီသရၣ်မုၣ်တဂၤအံၤ အဖးဝဲသပှၢ်ကတၢၢ်ဒီး အဆဲးကျိးဝဲဒၣ် company ဒီး အဒိးန့ၢ်ဘၣ်ဝဲဒၣ် ကျိၣ်စ့ဧိၤ 10000 လီၤ. အဝဲသ့ၣ်အ company န့ၣ် ဒုးအိၣ်ထီၣ်ဝဲဒၣ် တၢ်ဟ့ၣ်ခိၣ်ဖးတခါအံၤန့ၣ် အဲၣ်ဒိးဂုာ်ကျဲးစၢးဝဲဒၣ်လၢပှၤလၢပှ့ၤဝဲဒၣ်တၢ်အုၣ်ကီၤ policy သ့ၣ်တဖၣ်အံၤန့ၣ် အကဖးဝဲဒၣ်တၢ်ကွဲးအသးခဲလၢာ်ခဲဆ့အဂီၢ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်ဧၢ, ဖဲပတဲသကိးဝဲဒၣ် ဘၣ်ဃးဒီးလံာ်စီဆှံအဆၢကတီၢ်ခါန့ၣ် ပကဘၣ်ဖးဝဲဒၣ်, ပကဘၣ်မၤလိဝဲဒၣ်လီၤတံၢ်လီၤဆဲးလီၤ. ဘၣ်မနုၤအဃိလဲၣ်. ဒီပုၢ်ဝဲၢ်သ့ၣ်တဖၣ်ဧၢ, ပသ့ၣ်ညါဝဲဒၣ်လၢမုၢ်ခိၣ်န့ၣ် ယွၤအိၣ်ဝဲဒၣ်တဂၤ, ဒီးယွၤတဂၤအံၤန့ၣ် အသ့ၣ်ညါဝဲဒၣ်နၤလီၤ. ဒီးယွၤတဂၤအံၤအသ့ၣ်ညါဝဲဒၣ်ယၤလီၤ. ဒီးယွၤတဂၤအံၤ သ့ၣ်ညါဝဲဒၣ်ဟီၣ်ခိၣ်ချၢတၢ်မၤသးခဲလၢာ်ခဲဆ့န့ၣ် အသ့ၣ်ညါဝဲဒၣ်ခဲလၢာ်ခဲဆ့လီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်ဧၢ, ပမ့ၢ်သ့ၣ်ညါဝဲဒၣ်ယွၤတဂၤအံၤ, ဒီးတၢ်စံးဆၢဘၣ်ဃးဒီးလၢ ဟီၣ်ခိၣ်ချၢတၢ်ကီတၢ်ခဲသ့ၣ်တဖၣ်အံၤ မ့ၢ်အိၣ်ဝဲဒၣ်လၢ လံာ်စီဆှံတဘ့ၣ်အပူၤန့ၣ်, ယအဲၣ်ဒိးကွဲမုာ်နၤလၢ နကမၤလိဝဲဒၣ် အကလုၢ်, ယွၤအကလုၢ်ကထါ ကိးနံၤဒဲးလၢနတၢ်အိၣ်မူပူၤလီၤ. ဝံသးစူၤ ပကဆှၢလီၤခိၣ်ဒီးဃ့ထုကဖၣ်. ပၢ်သးဘိစီဆှံယွၤကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနအဲၣ်ပှၤ, ဒီးတကးဒံးဘၣ် နဟ့ၣ်ပဝဲဒၣ်ကိးဂၤဒဲး တၢ်မုၢ်လၢ်လၢဟီၣ်ခိၣ်တဖျၢၣ်အံၤအဃိ ပစံးဘျုးဘၣ်နၤဒိၣ်မးလီၤ. ပၢ်ဧၢ, ပသ့ၣ်ညါဝဲဒၣ်နဖိနလံၤတနီၤ လဲၤခီဖျိကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. ဝံသးစူၤနကအိၣ်ဒီးအဝဲသ့ၣ်တဖၣ်ကိးဂၤဒဲး, ပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်, ဝံသးစူၤနကမၤစၢၤဘၣ်အဝဲသ့ၣ်တဖၣ်ကိးဂၤဒဲးတက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပှၤလၢသူၣ်တမုာ်သးတမုာ်ဘၣ်သ့ၣ်တဖၣ်, ပှၤလၢအအိၣ်ဒီးအဖိအလံၤသ့ၣ်တဖၣ်လၢ တသ့ၣ်ညါနၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. ပၢ်သးဘိစီဆှံယွၤပကစၢ်ဧၢ, မ်နကထီၣ်ဘၣ် ပှၤဒိကနၣ်တၢ်ဖိ ပှၤကွၢ်တၢ်ဖိကိးဂၤဒဲး, ဒီးကဟံးဝဲဒၣ်တၢ်ကဆၢကတီၢ်နၣ်ရံၣ်လၢ ကကွၢ်လၢ်ထီၣ် နတၢ်အုၣ်က့ၤခီၣ်က့ၤ မုၢ်နံၤမုၢ်သီအဂီၢ်, ကတဲာ်ကတီၤဘၣ်ပဝဲသ့ၣ်တဖၣ်ကိးဂၤဒဲး, ပဃ့တၢ်သးကညီၤ ခီဖျိနဖိခွါကစၢ်ခရံာ်မ့ၢ်လီၤ. လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မ်ယွၤကဆိၣ်ဂ့ၤဘၣ်နၤဒီးနဟံၣ်ဖိဃီဖိကိးဂၤဒဲးတက့ၢ်.